ဘျုးဒိၣ်နီၢ်မးန့ၣ်လီၤ. သးခုဒီးစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး လၢပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, တကးဒံးဘၣ် ပအိၣ်ဘၣ်လၢအဂၢၢ်ပူၤ, ပစးထီၣ်ဘၣ်ပမုၢ်နံၤဒီးအီၤ, တကးဒံးဘၣ် လၢသးတဖျၢၣ်ဃီန့ၣ် ပပာ်ဖှိၣ်ဘၣ်ပသးအဃိ, ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဆိလီၤ ပဝဲကစၢ်ဖိမုၣ်ဖိခွါသ့ၣ်တဖၣ် ပကဆၢဂ့ၤဆၢဝါလိာ်သကိးပသး ဒီးပကစၢ်ခရံာ်သးဘိလၢအဆိ, လၢနံၤလၢအဂ့ၤလီၤကစၢ်ယ့ၣ်ၡူးခရံာ်ဧၢန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်နီၢ်မးလီၤ. ဒီးပဝဲကဒဲကဒဲ ပဆၢဂ့ၤဆၢဝါလိာ်သကိးပသးလီၤ. ပဝဲတနီၤ လၢကစၢ်သးဘိယွၤအတၢ်လုၢ်ဟံၣ်ပူၤ, ဒီးလၢပထံလီၢ်ကီၢ်ပူၤမ့ၢ်ဂ့ၤ, ပထံဆၢကီၢ်ဆၢအဂီၢ်မ့ၢ်န့ၣ်, မ့ၢ်ဝဲဒၣ်ဂီၤလၢအဂ့ၤလီၤ. တၢ်ဘျုးဒိၣ်နီၢ်မးလီၤ. ဒီးပမိၢ်ပၢ် ပခိၣ်ပနၢ်ဖံဖု ပဒီပုၢ်ဒီဝဲၢ် ပတံၤဖိသကိးဖိတနီၤအဂီၢ်ဒ်န့ၣ် ကမ့ၢ်ဝဲဒၣ်နံၤလၢအဂ့ၤလံ, ဒီးတနီၤန့ၣ်ကမ့ၢ်ဝဲဒၣ်ဟါလၢအဂ့ၤ, ဒီးတနီၤန့ၣ်ကမ့ၢ်ဝဲဒၣ်နၤလၢအဂ့ၤန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. အခဲအံၤန့ၣ် ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ် ကစၢ်သးဘိယွၤအဆၢကတီၢ်န့ၣ်လီၤ. ပှၤအသးလၢအသန့ၤအသးလၢနၤန့ၣ် နကပၢၤအီၤလၢတၢ်ဃူတၢ်ဖိးအလၢအပှဲၤန့ၣ်လီၤ. အဂ့ၢ်ဒ်အံၤ, သန့ၤအသးလၢနၤလီၤ. သန့ၤသုသးလၢယွၤ လီၤစိၤလီၤထီတက့ၢ်. အဂ့ၢ်ဒ်အံၤ, လၢကစၢ်ယွၤအပူၤန့ၣ် လၢၢ်အထူအယိာ်အိၣ်ဝဲတဖျၢၣ်လီၤ. ပဃ့ဘါထုကဖၣ်. ကစၢ်သးဘိယွၤဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. အဘူးကတၢၢ်လီၤ ဒီးတနၤကျၢၤ ပလဲၤခီဖျိအီၤပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤ, ဒီးပဝဲကစၢ်ဖိမုၣ်ဖိခွါတနီၤအဂီၢ် ကမ့ၢ်ဝဲဒီတနံၤကျၢၤ ပလဲၤခီဖျိအီၤပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤ, ပဒိးန့ၢ်ဘၣ်ကဒီးတၢ်ဆၢကတီၢ်အသီအသီ လၢကစၢ်သးဘိယွၤကတဲာ်ကတီၤန့ၢ်ပှၤ, ပဒိးန့ၢ်ဘၣ်ပှဲၤ ဒီးပချုးန့ၢ်ဘၣ်ပှဲၤ, ဒီးတကးဒံးဘၣ် ပလၢပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိပၢ်ဧၢ, တၢ်ဘျုးလီၤ. ဒီးတကးဒံးဘၣ် လၢသးတဖျၢၣ်ဃီန့ၣ် ပပာ်ဖှိၣ်ဘၣ်ပသး လၢကစၢ်သးဘိယွၤအခီၣ်ထံးမဲာ်ညါ, ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီးနၤအဃိပၢ်ဧၢ, တၢ်ဘျုးလီၤ. ဆိၣ်ဂ့ၤဘၣ်ကစၢ်အဖိမုၣ်ဖိခွါ လၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးဒံနီၢ်ဂၤဒဲး, ဟ့ၣ်ဘၣ်ဝဲမုၢ်သ့ၣ်ကိးဒံနီၢ်ဂၤဒဲးလၢနီၢ်ခိဂံၢ်ဘါ, နီၢ်သးအဂံၢ်ဘါလၢလၢပှဲၤပှဲၤ, ဒီးတၢ်သူၣ်မံသးမုာ် တၢ်သူၣ်ခုသးခု, ကဒိးန့ၢ်ဘၣ်ဝဲလၢဟဲလၢကစၢ်သးဘိယွၤအဂီၢ်ဆိၣ်ဂ့ၤဘၣ်, ဒီးဆိၣ်ဂ့ၤဘၣ်စ့ၢ်ကီး ကစၢ်သးမုၢ်စီဆှံကစၢ် မၤတၢ်လၢပသူၣ်ကံၢ်ပသးလဲပူၤ ကန့ၢ်ဝဲ မျးကယၤပပှဲၤဖီခိၣ်အဂီၢ်ဆိၣ်ဂ့ၤဘၣ် ပဝဲကစၢ်ဖိမုၣ်ဖိခွါကိးဒံနီၢ်ဂၤဒဲး, ကစၢ်အကလုၢ်ကထါ လၢပကနၢ်ဟူအီၤလီၤ. ပနၢ်ဟူအီၤဝံၤဒီး သုတဝံၤဝဲဖဲအံၤတဂ့ၤ, မ့ၢ်တခီန့ၣ် ပကတိၢ်န့ၢ်အီၤ အဂ့ၤကတၢၢ်, ပကမူထွဲအီၤ ကန့ၢ်ဝဲအဂ့ၤကတၢၢ်ဖီခိၣ်အဂီၢ်, ဆိၣ်ဂ့ၤပှၤ, ပၢၤပှၤ, ဒုးနၢ်ပၢၢ်ပှၤ, ဒုးကူၣ်သ့ပှၤ စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီး ဟံၣ်ဖိဃီဖိဒူၣ်ဖိထၢဖိ လၢဘၣ်ထွဲဒီးအီၤမုၢ်သ့ၣ် ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးမုၢ်တဂီၤအံၤ ကစၢ်အဖိမုၣ် လၢကဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါပူၤ, ဒုးစံးကဒုးကတိၤအီၤ, ဟ့ၣ်ဘၣ်အီၤလၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု, တၢ်သူၣ်ဖှံသးညီလၢလၢပှဲၤပှဲၤ, တၢ်ထုကဖၣ်သကွံာ်ကညးလီၤ. ကမ့ၢ်ဒၣ်ဝဲ တၢ်ဟဲလၢပၢ်အအိၣ်, ဒီးကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤအသးအဂီၢ်, ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးလီၤ, ဆိၣ်ဂ့ၤဘၣ်စ့ၢ်ကီးဒ်ပလီမ့ၣ်အူ, ပစဲးဖီကဟၣ် ပ line connection ကိးမံၤကိးမျိုးဒဲး ကဘၣ်လီၢ်ဘၣ်စးဝဲအဖီခိၣ်န့ၣ် ပလိၣ်ဘၣ်ကစၢ်သးဘိယွၤအတၢ်မၤစၢၤတၢ်ဆိၣ်ဂ့ၤသပှၢ်ပှၢ်, ဝံသးစူၤဆိၣ်ဂ့ၤသးညီမၤစၢၤဘၣ်, ဆိၣ်ဂ့ၤဘၣ်စ့ၢ်ကီးကစၢ်အဖိမုၣ်ဒူၣ်ဒိၣ်ပှ့ၤဒိၣ်သ့ၣ်တဖၣ် လၢအံးထွဲကွၢ်ထွဲန့ၢ်ပှၤစဲးဖီကဟၣ်မ့ၢ်ဂ့ၤ, ဒီးဒိးန့ၢ်ပှၤတၢ်ဂီၤမူသ့ၣ်တဖၣ်မ့ၢ်ဂ့ၤ, ဆိၣ်ဂ့ၤဘၣ်မ့ၢ်သ့ၣ်တၢ်အိၣ်မူထူးထူးတီၤတီၤကိးဒံနီၢ်ဂၤဒဲး, ဒီးဆၢကတီၢ်နၣ်ရံၣ်ခဲအံၤ ပတၢ်လုၢ်န့ၣ်ကမ့ၢ်ဒၣ်ဝဲ တၢ်လုၢ် ဆိးကဲးနၢမူလၢထီၣ်ဘးဆူ ကစၢ်သးဘိယွၤအအိၣ်အဂီၢ်, ဝံသးစူၤ ဆိၣ်ဂ့ၤသးညီမၤစၢၤပှၤ, အိၣ်ဒီးပှၤ ပၢၤပှၤ ဆှၢပှၤန့ၣ်တက့ၢ်. လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ, ပစံးဘျုးနၤ, ဒီးပဒိးအၢၣ်လီၤက့ၤ ပနၣ်ရံၣ်ပဆၢကတီၢ်လၢနစုပူၤလီၤ. ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. မုၢ်တဂီၤညါအံၤန့ၣ်လီၤ. ပထါသးဝံၣ်နီၣ်ဂံၢ်န့ၣ် အသီန့ၣ်တုၤဝဲဒၣ်လၢ အသီန့ၣ် 185, အသီန့ၣ် 185, တၢ်သးခုကစီၣ်န့ၣ် တၢ်သးခုကစီၣ်န့ၣ် အိၣ်ဝဲဒၣ်လွံၢ်ဆၢ, ဝံသးစူၤ ပကသးဝံၣ်အီၤကိးဆၢဒဲး, ဒီးဒ်န့ၣ်အသိး ပကွဲမုာ်စ့ၢ်ကီး ပခိၣ်ပနၢ်ပသရၣ်သရၣ်မုၣ်သ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပခိၣ်ပနၢ်သရၣ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ဒီးယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤကစၢ်သးဘိယွၤမ့ၢ်ဂ့ၤ, ပဖိမုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးလီၤ. ဒီးမုၢ်တဂီၤညါအံၤလီၤ, ပှၤလၢကဟ့ၣ်ဂံၢ်ဟ့ၣ်ဘါပှၤ, ဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ်ပဖိဒိၣ်မုၣ်သရၣ်မုၣ် ဒိၣ်မူသးဝါလီၤ. အခဲအံၤန့ၣ် ပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤလီၤ. ပှၤလၢအဂ့ၤကိးဒံနီၢ်ဂၤဒဲး, ပှၤလၢအဟဲလၢယွၤအမံၤန့ၣ် မ်အဘၣ်တၢ်ဆိၣ်ဂ့ၤဆိၣ်ဝါကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဆိန့ၣ် ပသးခုဒီးစံးဘျုးစံးဖှိၣ်ဘၣ်ဝဲဒၣ်ကစၢ်ယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ခီဖျိလၢကစၢ်ယွၤအတၢ်အဲၣ်, ခီဖျိလၢကစၢ်ယွၤအမဲာ်အိၣ်လၢပလိၤ, ကစၢ်ယွၤအတၢ်ပာ်ထီၣ်ထီပှၤအဃိသတးဒီး ပမ့တမ့ၢ်တၢ်နီတမံၤဘၣ်ဆၣ်သနာ်က့လီၤ. ကစၢ်ယွၤသူပှၤလၢသးခုကစီၣ်တၢ်ဖံးတၢ်မၤအပူၤ, ဒီးပမ့ၢ်ဒ်ကီတၢ်တမံၤမံၤလၢကစၢ်ယွၤအတၢ်သးခုကစီၣ်တၢ်ဖံးတၢ်မၤအပူၤအဂီၢ်အဃိန့ၣ်, လၢတၢ်ခဲလၢာ်အဖီခိၣ်န့ၣ် ဒီးယစံးဘျုးစံးဖှိၣ်ဘၣ်ဝဲဒၣ် ကစၢ်ယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဒီးတၢ်သးဝံၣ်အိၣ်ဝဲဒၣ်တယုၢ်လၢပဝဲကိးဒံနီၢ်ဂၤဒဲး ပအဲၣ်အီၤဒီးပသးဝံၣ်အီၤဒၣ်မုာ်လၢအမ့ၢ်ဒၣ် ပမ့ၢ်တအိၣ်မူဘၣ်ဝဲဒၣ်နံၣ်လၢအကထိအကယၤဘၣ်ဆၣ်သနာ်က့လီၤ ပတၢ်လဲၤခီဖျိသ့ၣ်တဖၣ်န့ၣ် အိၣ်ဝဲဒၣ်လၢအလွဲၢ်သ့ၣ်တဖၣ်အါမးစ့ၢ်ကီးန့ၣ်လီၤ. ဒီးမုၢ်မဆါတနံၤအံၤန့ၣ် ပလဲၤခီဖျိဝဲဒၣ်မုၢ်နံၤမုၢ်သီ တၢ်အိၣ်သးသ့ၣ်တဖၣ်န့ၣ် တဟဲစိာ်န့ၢ်ဝဲဒၣ်ပဝဲနၤယၤသ့ၣ်တဖၣ် တၢ်ဘၣ်လီၢ်ဘၣ်စးဘၣ်. ပမ့ၢ်ကွၢ်လၢပထံပကီၢ်တဘ့ၣ်ညါအံၤအပူၤန့ၣ် ပလဲၤခီဖျိဝဲဒၣ် တၢ်ကီတၢ်ခဲလၢအမ့ၢ်ဝဲဒၣ် တၢ်ဆူးတၢ်ဆါလၢအမ့ၢ်အကိၣ်ဘ့ၣ်ဝံၤအဆၢကတီၢ်န့ၣ် တၢ်ဒူတၢ်ယၤသ့ၣ်တဖၣ်အံၤ ပိာ်ထွဲထီၣ်ဝဲဒၣ်အခံဝဲနီၤ. ဖျါဒ်သိး ပလဲၤခီဖျိဝဲဒၣ်တၢ်ကီတၢ်ခဲဝံၤတခါလံ, ဘၣ်ဆၣ်တၢ်ကီတၢ်ခဲအဂၤတမံၤန့ၣ် ဟဲအိၣ်ခိးသဂၢၢ်ဝဲဒၣ် ပဝဲနၤယၤသ့ၣ်တဖၣ်ပခိၣ်န့ၣ်လီၤ. တၢ်ကီတၢ်ခဲလၢအမ့ၢ်ဝဲဒၣ် တၢ်ဒူတၢ်ယၤတခါညါအံၤန့ၣ် ပကဘၣ်လဲၤခီဖျိဝဲဒၣ်တုၤလီၤလၢတဂီၤညါအံၤန့ၣ်ဝဲနီၤ. ဘၣ်ဆၣ်ဒ်ပမ့ၢ်ဝဲဒၣ် ပဝဲပှၤစူၢ်က့ၤနာ်က့ၤဝဲဒၣ်ကစၢ်ယွၤအသိးန့ၣ် ပကဘၣ်နာ်ဝဲဒၣ်, ပကဘၣ်သ့ၣ်ညါဝဲဒၣ်လၢကစၢ်ယွၤန့ၣ် တမၤကမၣ်ဘၣ်ဝဲဒၣ် ပဝဲနၤယၤသ့ၣ်တဖၣ်ဘၣ်. တၢ်မၤအသးအဖီခိၣ်န့ၣ် ကစၢ်ယွၤန့ၣ်အိၣ်ဝဲဒၣ်ဒီးအတၢ်တိာ်ပာ် အတၢ်ရဲၣ်တၢ်ကျဲၤခဲလၢာ်န့ၣ်လီၤ. ဒီးမုၢ်ဂီၤဒီဆၢကတီၢ်နၣ်ရံၣ်ခဲအံၤန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲဒၣ် ယွၤအပှၤဂီၢ်မုၢ်သ့ၣ်တဖၣ်လၢလံာ်စီဆှံ လၢအမ့ၢ်ဝဲဒၣ် 1ကရံၣ်သူးအဆၢဒိၣ် 8 အဆၢဖိ 9, 1ကရံၣ်သူးအဆၢဒိၣ် 8 အဆၢဖိ 9, ဘၣ်ဆၣ်ဒီးဒ်သိးသုစိသုကမီၤအံၤ သုတကဲထီၣ်လၢတၢ်လီၢ်ဃံၤအလီၢ်လၢပှၤဂံၢ်စၢ်ဘါစၢ်တဂ့ၤဒီး ပလီၢ်သုသးတက့ၢ်. ခံဆၢတဆၢလၢအမ့ၢ်ဝဲဒၣ် ထါစံးထီၣ်ပတြၢၤ ယူၢ် 32 အဆၢဖိ 8, ယကသိၣ်က့ၤသီက့ၤနၤ, ဒီးဒုးနဲၣ်နၤလၢကျဲလၢနကဘၣ်လဲၤန့ၣ်လီၤ. ယကဟ့ၣ်ကူၣ်နၤလၢယမဲာ်လီၤ. 2026 ထီၣ်န့ၣ် ပဝဲကိးဒံနီၢ်ဂၤဒဲးန့ၣ် ယနာ်လၢကအိၣ်ဝဲဒၣ်ဒီး ပကအိၣ်ဒီးပတၢ်တိာ်ပတၢ်မုၢ်လၢ်လၢအမ့ၢ်ဝဲဒၣ် ပကဒုးဒိၣ်ထီၣ်တၢ် ဒီးပကဒုးအိၣ်ထီၣ်တၢ်န့ၣ် ကအိၣ်ဝဲဒၣ်လၢပဝဲနၤယၤ ပသးကံၢ်ပူၤလီၤ. ဒီးပသးသမူမုၢ်နံၤခါဆူညါအဂီၢ်စ့ၢ်ကီး တၢ်လၢပကဘၣ်မၤ တၢ်လၢပကကျဲးစၢးအဂ့ၤကတၢၢ်စ့ၢ်ကီးကအိၣ်ဝဲဒၣ်န့ၣ်လီၤ. ဒီးလၢလံာ်စီဆှံခံဆၢအံၤအဖီခိၣ်န့ၣ် ယအဲၣ်ဒိးပာ်လီၤဝဲဒၣ်တၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ် မၤနဲသဘီၣ်ဘှၢ်တက့ၢ်, မၤနဲသဘီၣ်ဘှၢ်တက့ၢ်. တၢ်နီၤဖးတၢတဘီန့ၣ် မၤစီဆှံထီၣ်က့ၤန့ဆၢၣ်, မၤစီဆှံထီၣ်က့ၤန့ဆၢၣ်, ဒီး နံၣ်သီလါသီအဆၢကတီၢ်န့ၣ် ပှၤအါဒံအါဂၤမ့ၢ်ဂ့ၤ ပကနၢ်ဟူဘၣ်ဝဲဒၣ်တၢ်ကစီၣ်လၢ ပကဘၣ်မၤစီဆှံလီၤက့ၤဝဲဒၣ်ပနီၢ်ခိနီၢ်သး, ပကဘၣ်မၤစီဆှံထီၣ်ဝဲဒၣ်ပတၢ်ဆိကမိၣ်ဆိကမးဝဲနီၤ. ဘၣ်ဆၣ်တဂီၤညါအံၤန့ၣ် ယပာ်လီၤဝဲဒၣ်တၢ်နီၤဖးတၢတဘီန့ၣ်မ့ၢ်ဒၣ် မၤစီဆှံထီၣ်က့ၤဝဲဒၣ်န့ဆၢၣ်. မုၢ်မဆါတနံၤအံၤ ပဝဲသူၣ်က့သးပှၢ်သ့ၣ်တဖၣ်မ့ၢ်ဂ့ၤ, သူၣ်ဘီၣ်သးစၢ်သ့ၣ်တဖၣ်မ့ၢ်ဂ့ၤ, ဖိဒံဖိသၣ်သ့ၣ်တဖၣ်မ့ၢ်ဂ့ၤန့ၣ် ပကဘၣ်ဒိၣ်ထီၣ်ဝဲဒၣ် ပကဘၣ်လဲၤခီဖျိဝဲဒၣ်န့ဆၢၣ်လၢတၢ်ဟးဂူာ်ဟးဂီၤသ့ၣ်တဖၣ်, န့ဆၢၣ်လၢတၢ်ဟးဂူာ်ဟးဂီၤသ့ၣ်တဖၣ်အဖီခိၣ်န့ၣ် တၢ်လၢပမၤန့ၢ်ဘၣ်တၢ်မၤလိတၢ်မနုၤလဲၣ်န့ၣ် တၢ်လၢပဝဲပှၤကညီန့ၣ် ပသူၣ်ထီၣ်တၢ်သ့, ပ မၤဂ့ၤထီၣ်တၢ်သ့, ဒီးပဒုးအိၣ်ထီၣ်ဝဲဒၣ်တၢ်အဲၣ်တၢ်ကွံသ့, ဒီးတကးဒံးဘၣ် ပဝဲပှၤကညီပအိၣ်စ့ၢ်ကီးဝဲဒၣ် တၢ်စိတၢ်ကမီၤလၢ ပကမၤဟးဂီၤတၢ်, ပကမၤလီၤဘီၣ်တၢ် ဒီးပကဒုးအိၣ်ထီၣ်ဝဲဒၣ် တၢ်ဆူးတၢ်ဆါသ့ၣ်တဖၣ်. ပမ့ၢ်ကွၢ်ဝဲဒၣ် ထါစံးထီၣ်ပတြၢၤအယူၢ် 8 အဆၢဖိ 3 တုၤလၢ 4 န့ၣ် တုၤယကွၢ်နမူခိၣ်နစုမုၢ်စုနၢအတၢ်မၤ, လါဒီးဆၣ်ဧိၤဖီဧိၤလၢနပာ်လီၤဒီး, ပှၤကညီလၢနကသ့ၣ်နီၣ်ထီၣ်က့ၤအီၤ, ဒီးပှၤကညီဖိလၢနကအိၣ်သကိးအီၤန့ၣ် မ့ၢ်မနုၤလဲၣ်. ပှၤကွဲးထါတဂၤအံၤ အဲၣ်ဒိးတဲဝဲဒၣ်လၢ ကစၢ်ယွၤအတၢ်ဘၣ်တ့ဒိၣ်ဝဲဒုးဒၣ်လဲာ်ပှၤကညီန့ၣ်မ့ၢ်ဝဲဒၣ်တၢ်ဆံးကိာ်ဖိ. ပဝဲလၢအမ့ၢ်ဝဲဒၣ်ပှၤကညီလၢအမ့ၢ်ဒၣ်တၢ်ဆံးကိာ်ဖိအံၤန့ၣ် ပအိၣ်ဒီးတၢ်စိတၢ်ကမီၤလၢ ပကမၤဟးဂူာ်ဟးဂီၤတၢ်အိၣ်အသိးန့ၣ် ပကမၤဂ့ၤတၢ်အိၣ်ဝဲဒၣ်အသိးစ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ်လၢပဝဲပှၤကညီ ပတၢ်စံၣ်စိၤတဲစိၤအပူၤတုၤလီၤလၢမုၢ်မဆါတနံၤအံၤ အိၣ်ဝဲဒၣ်ထဲလၢ ပကမၤဟးဂီၤတၢ်, ပကမၤဟးဂီၤလိာ်သးကဒဲကဒဲ အိၣ်ဒၣ်ထဲလၢတၢ်ဒုးတၢ်ယၤသ့ၣ်တဖၣ်လီၤ. ပကအဲၣ်လိာ်ကွံလိာ်ပသး ပကမၤဂ့ၤတၢ်, ဒီးပကဒုးအိၣ်ထီၣ်ဝဲဒၣ်တၢ်မုာ်တၢ်ခုၣ်န့ၣ် အိၣ်ဝဲဒၣ်စှၤစ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ်လၢကလၤတံအဆၢဒိၣ် 5 အဆၢဖိ 19 တုၤလၢ 20 ဖုနုာ်န့ၣ် ဒီးတၢ်မၤဘၣ်ဃးဒီးပဖံးပညၣ်တဖၣ် အိၣ်ဖျါဝဲလီၤ. မ့ၢ်အအံၤ တၢ်ကမၣ်မုၣ်ကမၣ်ခွါ, တၢ်အဲၣ်တလ့ၣ်အဲၣ်တဘီ, တၢ်သးကတၢၢ်, တၢ်ဘါတၢ်ဂီၤ, တၢ်ဟိၣ်တၢ်ထီ, တၢ်ထီဒုၣ်ထီဒါ, တၢ်အ့ၣ်လိာ်ဆိးက့လိာ်, တၢ်ခိၣ်ထၢသိလိာ်အသး, တၢ်သူၣ်ဒိၣ်သးဟ့, တၢ်ဂ့ၢ်လိာ်ဘှီလိာ်, တၢ်လီၤမုၢ်လီၤဖး, တၢ်အစုတလီၤဃုာ်ဘၣ်. ပဝဲကိးဒံနီၢ်ဂၤဒဲး ပမ့ၢ်ဖးကွၢ်ဝဲဒၣ်လၢတၢမိၤၡ့အပူၤန့ၣ် ပကထံၣ်ဘၣ်ဝဲဒၣ်လၢကစၢ်ယွၤတ့လီၤဝဲဒၣ်တၢ်တမံၤဘၣ်တမံၤတမံၤဘၣ်ဝံၤန့ၣ် လၢခံန့ၣ် အဝဲတ့လီၤဝဲဒၣ်ပဝဲပှၤကညီသ့ၣ်တဖၣ်, ကစၢ်ယွၤတ့လီၤဝဲဒၣ်ပဝဲပှၤကညီသ့ၣ်တဖၣ် ဟ့ၣ်စိဟ့ၣ်ကမီၤပှၤလၢ ပကပၢပၢၢ်ဝဲဒၣ်အစုအတၢ်ဘၣ်တ့သ့ၣ်တဖၣ်, ပကပၢပၢၢ်ဝဲဒၣ်န့ဆၢၣ်သ့ၣ်တဖၣ်, ဘၣ်ဆၣ်ပသးပ့ၤနီၣ်ကွံာ်ဝဲဒၣ်တၢ်စိတၢ်ကမီၤလၢကစၢ်ယွၤဟ့ၣ်ပှၤတဖၣ်, ဒီးပစူးကါဘၣ်အီၤဝဲဒၣ်လၢတၢ်အၢတၢ်သီ ပမၤဟးဂူာ်ဟးဂီၤဘၣ်ဝဲဒၣ်န့ဆၢၣ်သ့ၣ်တဖၣ် မ့ၢ်တၢ်လၢအလီၤသးအုးဒိၣ်နီၢ်မးန့ၣ်လီၤ. ပမ့ၢ်ကွၢ်ဝဲဒၣ်လၢ တၢ်ကစီၣ်အပူၤမ့ၢ်ဂ့ၤ ပထံၣ်ဘၣ်ဝဲဒၣ်လီၤ. တၢ်လဲၤထီၣ်လဲၤထီလၢ အမၤဟးဂူာ်ဟးဂီၤဝဲဒၣ်န့ဆၢၣ်သ့ၣ်တဖၣ်အိၣ်ဝဲဒၣ်အါမးလီၤ. ပမ့ၢ်ကွၢ်က့ၤပဝဲပှၤကညီကဒဲကဒဲခဲခဲအံၤစ့ၢ်ကီး ပဃုဝဲဒၣ်ပတၢ်ဘၣ်ဘျုးသ့ၣ်တဖၣ်, ပဃုဝဲဒၣ်ပတၢ်ကဲဒိၣ်ကဲထီအကျဲသ့ၣ်တဖၣ်ဒီး ပမၤဟးဂူာ်ဟးဂီၤ ပမၤကမၣ်ဘၣ်ဝဲဒၣ် ယွၤအန့ဆၢၣ်န့ၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဒ်တၢကရံၣ်သူးအဆၢဒိၣ် 8 အဆၢဖိ 9 တဲဘၣ်ပှၤအသိးလီၤ. ဘၣ်ဆၣ်ဒီးဒ်သိးသုစိသုကမီၤအံၤ သုတကဲထီၣ်လၢတၢ်လီၤဃံၤအလီၢ်လၢပှၤဂံၢ်စၢ်ဘါစၢ်တဂ့ၤဒီး ပလီၢ်သုသးန့ၣ်တက့ၢ်. မုၢ်မဆါတနံၤဂီၤခိၣ်န့ဆၢၣ်လိၣ်ဘၣ်ဝဲဒၣ်လၢ ပကမၤသီထီၣ်အီၤ, ဒီးပကမၤစီဆှံထီၣ်အီၤစ့ၢ်ကီးန့ၣ်လီၤ. ဒီးတၢ်နီၤဖးဖိခံဘီတဘီန့ၣ် ဃ့တၢ်ကူၣ်သ့, ဃ့တၢ်သူၣ်စးသးစးလၢကစၢ်ယွၤ, ဃ့တၢ်ကူၣ်သ့, ဃ့တၢ်သူၣ်စးသးစးလၢကစၢ်ယွၤနီၤ. ပကဘၣ်လဲၤတၢ်ခါဆူမဲာ်ညါန့ၣ် ပဝဲကိးဒံနီၢ်ဂၤဒဲးန့ၣ် ပလိၣ်ဘၣ်ဝဲဒၣ်တၢ်ကူၣ်သ့လီၤ. ပလိၣ်ဘၣ်ဝဲဒၣ်ပှၤလၢအကဆှၢပှၤ, ဒီးပှၤလၢအကနဲၣ်ပှၤစ့ၢ်ကီးန့ၣ်လီၤ. ဒီးတၢ်တဲဖိအိၣ်ဝဲဒၣ်တယုၢ်တဲဝဲဒၣ်လၢ တၢ်စံးယၤတဘျီဒီး လၢဒူသဝီတဖျၢၣ်အပူၤန့ၣ် ပှၤဒီမါဝၤအိၣ်ဝဲဒၣ်ခံဂၤဝဲနီၤ, အဝဲသ့ၣ်ခံဂၤန့ၣ် အထီၣ်ဘှၢ်ဝဲဒၣ်သီသီလီၤ. ဖဲန့ၣ်အဆၢကတီၢ်န့ၣ် အဝၤတဲဒၣ်အမါလၢ ယကလဲၤဖံးလဲၤမၤတၢ်လၢထံဂၤကီၢ်ဂၤအနံၣ် 20, လၢယလဲၤဖံးလဲၤမၤတၢ်အနံၣ် 20 အတီၢ်ပူၤန့ၣ် တီဒီးယၤသးတီဒီးယၤနီၤ. ဖဲန့ၣ်အဆၢကတီၢ်န့ၣ် အမါအၢၣ်လီၤဒီး အဝဲစးထီၣ်လဲၤဝဲဒၣ်ဆူအတၢ်ဖံးတၢ်မၤလီၤ. တဲအဝဲလဲၤမၤဝဲဒၣ်တၢ်ဖံးတၢ်မၤလၢ အကစၢ်တဂၤန့ၣ်ဒီး မ့ၢ်ဒၣ်ပှၤကူၣ်ဘၣ်ကူၣ်သ့ဖးဒိၣ်ဒိၣ်လီၤ. ဒီးအဝဲမၤဝဲဒၣ်တၢ်ဖံးတၢ်မၤပှဲၤဒီးအနံၣ် 20 အဆၢကတီၢ်န့ၣ် အဝဲလဲၤဃ့ဒၣ်အကစၢ်ဒိၣ်လၢ အနံၣ် 20 အတီၢ်ပူၤကျိၣ်စ့လၢအဝဲကြၢးဒိးန့ၢ်ဘၣ်သ့ၣ်တဖၣ်ဝဲနီၤ. အဝဲလဲၤဃ့ဒၣ်ဒိၣ်အဆၢကတီၢ်န့ၣ် အကစၢ်တဂၤန့ၣ်တဲအီၤလၢ နကဟံးနဒိၣ်လၢအန့ၢ် 20 အဒီပုၢ်ဧါ, မ့တမ့ၢ်နကဟံးယဒါဟ့ၣ်ကူၣ်သၢဘီဧါဘၣ်နီၤ. ဖဲန့ၣ်အဆၢကတီၢ်န့ၣ်နီၤ ပၢ်သးစၢ်လၢပှၤလၢအမၤတဂၤန့ၣ် ဆိကမိၣ်ထီၣ်ဝဲဒၣ် တၢ်သရၣ်တဂၤန့ၣ် မ့ၢ်ဒၣ်ပှၤကူၣ်ဘၣ်ကူၣ်သ့လီၤ. အဃိန့ၣ် တၢ်ကဘၣ်ဃ့ဝဲဒၣ် တၢ်ကဘၣ်ဟံးဝဲဒၣ်အဒါဟ့ၣ်ကူၣ်သ့ၣ်တဖၣ်လီၤ. ဖဲန့ၣ်အဆၢကတီၢ်န့ၣ် အဝဲအၢၣ်လီၤဝဲဒၣ်အသးလၢ အကဟံးဝဲဒၣ်အဒါဟ့ၣ်ကူၣ်လၢအသရၣ်အအိၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် အသရၣ်န့ၣ်တဲလီၤဝဲဒၣ်တၢ်ကတိၤသၢဘီဘၣ်နီၤ. တၢတဘီန့ၣ် တဲဒၣ်လၢ ဘဝမှာ ဖြတ်လမ်းနည်း ဘယ်တော့မှ မလိုက်ပါနဲ့. ခံဘီတဘီန့ၣ် ကိုယ်နဲ့မဆိုင်တဲ့အရာကို မစပ်စုမပတ်သက်ပါနဲ့. သၢဘီတဘီန့ၣ် စိတ်ဆိုးဒေါသထွက်နေတဲ့အချိန်မှာ ဆုံးဖြတ်ချက်မချပါနဲ့. အဝဲဟံးဒၣ်အသရၣ်အဒါဟ့ၣ်ကူၣ်သၢဘီဝံၤဒီး က့ၤဆူအတၢ်အိၣ်တၢ်ဆိးအလီၢ်လီၤ. ဒီးဖဲလၢအဝဲက့ၤတုၤဝဲဒၣ်ဆူကျဲတဝာ်န့ၣ်ဒီး ဘၣ်သဂၢၢ်ဝဲဒၣ်ဒီးကျဲဖးဒ့ခံဘိဒီး ကျဲလၢအနံၤတဘိန့ၣ် ပမ့ၢ်လဲၤန့ၣ်ကတံာ်တာ်လၢ 1 သီအကျဲလီၤ. ကျဲလၢအံၤတဘိ ပမ့ၢ်လဲၤဒ်န့ၣ် ကတံာ်တာ်ဝဲဒၣ် 7 သီအကျဲဘၣ်နီၤ. ဖဲန့ၣ်အဆၢကတီၢ်န့ၣ် အဝဲကဘၣ်ဃုထၢဒၣ်ကျဲတဘိဘိအဆၢကတီၢ်န့ၣ်နီၤ အဝဲသ့ၣ်နီၣ်ထီၣ်ဝဲဒၣ် အသရၣ်အတၢ်ဟ့ၣ်ကူၣ်အီၤလၢအမ့ၢ်ဝဲဒၣ် ဘဝမှာ ဖြတ်လမ်းနည်း ဘယ်တော့မှ မလိုက်ပါနဲ့. ဖဲန့ၣ်အဆၢကတီၢ်န့ၣ်နီၤ အဝဲပာ်လီၤအသးလၢကက့ၤဝဲဒၣ်ဆူကျဲလၢအတံာ်တာ်ဝဲဒၣ် 7 သီန့ၣ်လီၤ. ဒီးအဝဲက့ၤကျဲဒုးတဝာ်ဝဲန့ၣ်နီၤ အဝဲနၢ်ဟူထွဲက့ၤဒၣ်တၢ်ကစီၣ်လၢ ပှၤလၢအက့ၤဒၣ်ကျဲလၢအတံာ်တာ် 1 သီကျဲန့ၣ်နီၤ တမျၢ်ဒိအီၤတနီၤ ဒီးတမျၢ်မၤသံအီၤတနီၤစ့ၢ်ကီးန့ၣ်လီၤ. ဒီးအဝဲဆဲးလဲၤကဒီးတၢ်လီၤ. ဒီးအဝဲလဲၤကဒီးတၢ်ဝဲတုၤလၢ hotel တဖျၢၣ် ဖဲလၢအဝဲအိၣ်ဘှံးအိၣ်သါအဆၢကတီၢ် မုၢ်နၤခါအဆၢကတီၢ်န့ၣ်နီၤ တဲဝဲဒၣ်လၢ တၢ်ကလုၢ်သီၣ်ထီၣ် ဒ်သိးတၢ်ကလုၢ်ထီၣ်သူၣ်ယူၣ်သညိဒုဒၣ်လဲာ် အထုးန့ၢ်ဒၣ်အသူၣ်အသးဒ်သိးအကလဲၤကွၢ်ဝဲဒၣ်ဒီး ဖဲလၢအကလဲၤကွၢ်ဝဲဒၣ်တၢ်အဆၢကတီၢ်န့ၣ်နီၤ အဝဲသ့ၣ်နီၣ်ထီၣ်ဝဲဒၣ်အသရၣ်အတၢ်ကတိၤလၢအမ့ၢ်ဒၣ် ကိုယ်နဲ့မဆိုင်တဲ့အရာကို မစပ်စုမပတ်သက်ပါနဲ့. ဖဲန့ၣ်အဆၢကတီၢ်န့ၣ် အဝဲက့ၤမံလီၤဝဲဒၣ်လၢအလီၢ်န့ၣ်လီၤ. ဒီးတုၤမ့ၢ်လၢမုၢ်ဆ့ၣ်ဝါဝဲန့ၣ်ဒီးတဲဒၣ် ပှၤမၤတၢ်ဖိတဂၤန့ၣ် အဟဲဆူအအိၣ်ဝဲ အထံၣ်အဝဲတဲဒၣ် တၢ်ပိာ်ခွါတဂၤဝဲနီၤ မုၢ်နၤခါတၢ်သီၣ်တၢ်သဲအဆၢကတီၢ် နတလဲၤကွၢ်ဒၣ် တဲအု တၢ်တလဲၤကွၢ်ဘၣ်နီၤ. ဖဲန့ၣ်အဆၢကတီၢ်န့ၣ်နီၤ ပှၤမၤတၢ်ဖိတဂၤတဲအီၤလၢ ပှၤလၢအလဲၤကွၢ် ပှၤလၢအလဲၤထိဘူးဒၣ်တၢ်ကလုၢ်လၢအသီၣ်တၢ်ဃံတၢ်လၤသ့ၣ်တဖၣ်န့ၣ်နီၤ ဘၣ်တၢ်မၤသံအီၤ ဘၣ်တၢ်မၤဟးဂူာ်ဟးဂီၤန့ၣ်လီၤ. ဒီးအဝဲ ဆဲးလဲၤကဒီးတၢ်လီၤ. အဝဲလဲၤတုၤလၢအဟံၣ်ဝဲန့ၣ်နီၤ အဝဲထံၣ်ဒၣ်အမါတဂၤန့ၣ် အမါန့ၣ်ကတိၤတၢ်ဒီး ပိာ်ခွါသးစၢ်လၢအဒိၣ်ထီၣ်သီတဂၤဝဲနီၤ. ဖဲန့ၣ်အဆၢကတီၢ်န့ၣ် အဝဲသူၣ်ဒိၣ်သးဖျိးတၢ် ဒီးအဝဲဟံးဝဲဒၣ်နီၢ်ဒိ အကလဲၤတီၢ်ဝဲဒၣ်အမါလီၤ. ဖဲန့ၣ်အဆၢကတီၢ်န့ၣ် အဝဲသ့ၣ်နီၣ်ထီၣ်ဝဲဒၣ်အသရၣ်အတၢ်ကတိၤလၢအမ့ၢ်ဝဲဒၣ် စိတ်ဆိုးဒေါသထွက်နေတဲ့အချိန်မှာ ဆုံးဖြတ်ချက်မချပါနဲ့. ဖဲန့ၣ်အဆၢကတီၢ်န့ၣ် အဝဲပာ်လီၤဝဲဒၣ်နီၢ်က့ဒီး လဲၤလၢအမါအအိၣ်ဒီး ထံၣ်သးလၢအမါဝဲန့ၣ် အမါတဲအီၤဝဲနီၤ, ဖဲလၢနလဲၤမၤတၢ်အနံၣ် 20 အတီၢ်ပူၤန့ၣ် ယအိၣ်ဒီးယဃူယသးဝဲနီၤ, အဝဲအံၤပိာ်ခွါသးစၢ်တဂၤန့ၣ် မ့ၢ်ဒၣ်နဖိခွါလီၤ. ဒီးတၢ်လၢတၢ်တဲတယုၢ်တၢ်လၢပကဘၣ်ဟံးန့ၢ် တၢ်မၤလိတၢ်မနုၤလဲၣ်န့ၣ် မုၢ်မဆါတနံၤအံၤန့ၣ် တၢ်အိၣ်သးအဖီခိၣ်ပှၤလၢကတဲပှၤလၢ လဲၤဒ်နုၤ မၤဒ်နုၤ အီၣ်ဒ်နုၤ မံဒ်နုၤ ဘၣ်သ့ၣ်သ့ၣ်ကွံာ်ဝဲဒၣ်အါဂၤလီၤ. ဒီးပှၤလၢကဟ့ၣ်ပှၤ တၢ်ဟ့ၣ်ကူၣ်လၢအဂ့ၤ, တၢ်ဟ့ၣ်ကူၣ်လၢအဘၣ်လီၢ်ဘၣ်စးအိၣ်အသိးန့ၣ်နီၤ, ပှၤတနီၤနီၤလၢကဟ့ၣ်ပှၤတၢ်ဟ့ၣ်ကူၣ်လၢအတဘၣ်လီၢ်ဘၣ်စး ဘၣ်သ့ၣ်သ့ၣ်ကွံာ်ဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ်ဖဲလၢ တၢစီၤပၤအဆၢဒိၣ် 3 အဆၢဖိ 7 ဒီးတုၤထီၣ်လၢ 13 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် စီၤပၤစီၤပၤစီၤၡလိၤမိၣ် အဝဲ ကစၢ်ယွၤဃုထၢအီၤလၢအပၢ်စီၤဒၤဝံးအလီၢ်အဆၢကတီၢ်န့ၣ်နီၤ, ပမ့ၢ်ဖးကွၢ်ဒၣ်အဆၢဖိ 7 ဝံၤတဲဒၣ်လၢ ဒီးခဲကနံၣ်အံၤ ယွၤကစၢ်ဧၢ, နပာ်လီၤနခ့နပှၤလၢစီၤပၤလၢယပၢ်စီၤဒၤဝံးအလီၢ်, ဒီးယမ့ၢ်ဖိသၣ်အစံဒဲး. ဒီးပမ့ၢ်ဖးကဒီးဖဲအဆၢဖိ 9 ဖဲန့ၣ် တဲဒၣ်လၢ မၤသးဒ်န့ၣ်ဒီး ဟ့ၣ်လီၤနခ့နပှၤအသူၣ်စးအသးစး, ဒ်သိးအကစံၣ်ညီၣ်နပှၤဂီၢ်မုၢ်, ဒ်သိးအကနီၤဖးတၢ်ဂ့ၢ်ဒီးတၢ်အၢအဆၢန့ၣ်တက့ၢ်နီၤ. ဒီးလံာ်စီဆှံတဆၢအံၤအဖီခိၣ်န့ၣ် ပန့ၢ်ဘၣ်ဝဲဒၣ်တၢ်မၤလိလၢ တုၤမ့ၢ်လၢပကဲစီၤပၤဒ်န့ၣ် ပကူၣ်တၢ်သ့အဃိသတးန့ၣ် ပှၤပာ်လီၤဘၣ်စီၤပၤလီၤ. ပထံၣ်ဘၣ်ဝဲဒၣ် အဝဲဃ့ဝဲဒၣ်ကစၢ်ယွၤ တၢ်သူၣ်စၢ်သးစၢ်လၢကစံၣ်ညီၣ်တၢ်ဒီးကပဲာ်ဖးနီၤဖးဝဲဒၣ် တၢ်ဂ့ၢ်ဒီးတၢ်အၢအဆၢတီတီလိၤလိၤအဂီၢ်နီၤ. တၢ်လၢပကဘၣ်သ့ၣ်ညါတမံၤန့ၣ် တၢ်ကူၣ်သ့ဒီးတၢ်သူၣ်စၢ်သးစၢ်န့ၣ် ကဘၣ်မ့ၢ်တၢ်လၢအလဲၤသဃဲးလိာ်အသးထီဘိလီၤ. မုၢ်မဆါတနံၤ ပှၤကူၣ်ဘၣ်ကူၣ်သ့န့ၣ် အိၣ်ဝဲဒၣ်အါဒံအါဂၤစ့ၢ်ကီးန့ၣ်လီၤ. ဘၣ်ဆၣ်ပှၤလၢကသူၣ်စၢ်သးစၢ်န့ၣ် ဘၣ်သ့ၣ်သ့ၣ်ကစှၤဝဲဒၣ်တစဲးစ့ၢ်ကီးန့ၣ်လီၤ. ဖဲလၢစီၤပၤစီၤၡလိၤမိၣ်အဝဲဃ့ဝဲဒၣ် တၢ်သူၣ်စၢ်သးစၢ်တၢ်ကူၣ်သ့အဆၢကတီၢ်န့ၣ် ပမ့ၢ်ဖးကွၢ်လၢအဆၢဖိ 12 ပူၤန့ၣ်န့ၣ်, ယမၤလံတၢ်ဒ်နတၢ်ကတိၤအသိးန့ၣ်လံ. ကွၢ်ကွၢ်, ယကဟ့ၣ်လီၤနၤလၢနသးလၢအကူၣ်တၢ်သ့, ဒီးနသူၣ်စၢ်နသးစၢ်ဒုးပှၤဒ်သိးနၤ, ဒ်နၤအသိးတအိၣ်ဘၣ်လၢနမဲာ်ညါ, ဒီးလၢနလီၢ်ခံန့ၣ် ပှၤတဂဲၤဆၢထၢၣ်ဘၣ်ဒ်နၤအသိးန့ၣ်ဘၣ်. တၢ်ကူၣ်သ့လၢကစၢ်ယွၤဟ့ၣ်ဒၣ်စီၤပၤစီၤၡလိၤမိၣ်တခါအံၤန့ၣ် ကဲဘျုးကဲဖှိၣ်လၢအနီၢ်ကစၢ်အဂီၢ်, အဟံၣ်ဖိဃီဖိအဂီၢ်တကးဒံးဘၣ်လၢအထံအကီၢ်အပှၤကလုာ်အဂီၢ်စ့ၢ်ကီးန့ၣ်လီၤ. ပမ့ၢ်ဖးဝဲဒၣ်ဖဲလၢအဆၢဖိ 28 အကတၢၢ်ခံတစဲးန့ၣ် တဲဝဲဒၣ်လၢ အဂ့ၢ်ဒ်အံၤ, ထံၣ်ဘၣ်ဝဲလၢယွၤအတၢ်ကူၣ်သ့အိၣ်ဒီးအီၤ ဒ်သိးအကစံၣ်ညီၣ်တၢ်လီၤ. မုၢ်မဆါတနံၤအံၤ ပကဘၣ်လဲၤတၢ်ခါဆူမဲာ်ညါန့ၣ် ဒ်ပတဲဒ်အံၤအသိးလီၤ. ပလိၣ်ဘၣ်ဝဲဒၣ်တၢ်ကူၣ်သ့, ပလိၣ်ဘၣ်ဝဲဒၣ်တၢ်သူၣ်စၢ်သးစၢ်လၢပသးသမူတၢ်လဲၤခါဆူမဲာ်ညါအဂီၢ်န့ၣ်လီၤ. လၢတၢ်န့ၣ်အဃိသတးဒီး ပကပျဲသကိးကစၢ်ယွၤဒုးကူၣ်သ့ပှၤ, ကစၢ်ယွၤဒုးသူၣ်စၢ်သးဖးပှၤလၢပတၢ်လဲၤကျဲခါဆူမဲာ်ညါန့ၣ်တက့ၢ်. ဒီးတၢ်နီၤဖးဖိသၢဘီတဘီအကတၢၢ်လၢအမ့ၢ်ဝဲဒၣ် အိၣ်ကတဲာ်ကတီၤပသးလၢတၢ်ဆီတလဲအဖီခိၣ်, အိၣ်ကတဲာ်ကတီၤပသးလၢတၢ်ဆီတလဲအဖီခိၣ်နီၤ. ပဝဲကိးဒံနီၢ်ဂၤဒဲး ပတၢ်အိၣ်မူန့ၣ် ပဒွးဃာ်ဝဲဒၣ်ပအိၣ်သ့ၣ်န့ၣ် တသ့တန့ၢ်နီတဂၤဘၣ်. ဒီးဒ်တၢ်ကွဲးတဘ့ၣ်ပာ်ဖျါတၢ်အသိးလီၤ. မမျှော်လင့်တဲ့ ပြောင်းလဲခြင်းတွေအတွက် ကြိုတင်ပြင်ဆင်ထားပါတဲ့။ မမျှော်လင့်တဲ့ ပြောင်းလဲခြင်းတွေအတွက် ကြိုတင်ပြင်ဆင်ထားပါနီၤ. မုၢ်မဆါတနံၤအံၤ ပအိၣ်မူဘၣ်ဝဲဒၣ်လၢတၢ်ဆၢကတီၢ်လၢအဒၣ်တၢ်ဘှါ, ဒီးအလဲလိာ်အသးချ့မးလီၤ. တၢ်လၢပတအဲၣ်, တၢ်လၢပတဆၢထံၣ်, တၢ်လၢပတဆၢနၢ်ဟူ, တၢ်လၢပတဆၢဒုးအိၣ်ပှၤသ့ၣ်တဖၣ်န့ၣ် ဟဲဒုးအိၣ်ဝဲဒၣ်ပဝဲနၤယၤသ့ၣ်တဖၣ်န့ၣ် အါမးစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်ဝဲဒၣ်လၢ လံာ်စီဆှံပူၤ ပကထံၣ်ဘၣ်ဝဲဒၣ် မးသဲအဆၢဒိၣ် 25 အဆၢဖိ 2 တုၤအီၤလၢ 13 ပူၤန့ၣ် ပကထံၣ်ဘၣ်ဝဲဒၣ် တလါမူပိာ်မုၣ်အဂၤ 10 အဝဲသ့ၣ်အိၣ်ခိးသဂၢၢ်ဒၣ်တလါမူပိာ်ခွါန့ၣ်လီၤ. ပမ့ၢ်ကွၢ်လၢအဆၢဖိ 2 ပူၤန့ၣ်န့ၣ် တဲဒၣ်လၢ ဒီးပှၤဟးဂီၤဖိအိၣ်ဝဲယဲၢ်, ကူၣ်တၢ်သ့အိၣ်ဝဲယဲၢ်ဂၤလီၤ. ပှၤဟးဂီၤဖိတဖၣ်န့ၣ် ဟံးန့ၢ်အမ့ၣ်အူဒၢ, ဒီးတဟံးန့ၢ်ဘၣ်သိလၢအသိးဘၣ်. ပမ့ၢ်ကွၢ်ဝဲဒၣ် ပှၤဟးဂီၤဖိယဲၢ်ဂၤအံၤန့ၣ် အဝဲသ့ၣ်ဟံးဃာ်ဝဲဒၣ်မ့ၣ်အူဒၢ, ဘၣ်ဆၣ်တဟံးဃာ်ဝဲဒၣ်မ့ၣ်အူဒၢအသိးဘၣ်. ဖဲလၢတလါမူပိာ်ခွါမၤယံာ်မၤနီၢ်အသးဆၢကတီၢ်န့ၣ် အဝဲသ့ၣ်မံခ့ဝဲ ဒီးမံသဘ့ၣ်ဝဲဒၣ်ခဲလၢာ်လီၤ. ဘၣ်ဆၣ်ဖဲလၢတလါမူပိာ်ခွါဟဲအဆၢကတီၢ်န့ၣ်လီၤ, ပိာ်မုၣ်လၢအအိၣ်ကတဲာ်ကတီၤအသး, ပိာ်မုၣ်လၢအဟံးဃာ်ဝဲဒၣ်မ့ၣ်အူဒၢအသိယဲၢ်ဂၤန့ၣ် လဲၤဒီးသဂၢၢ်ဝဲဒၣ်တလါမူပိာ်ခွါန့ၣ်လီၤ. ဒီးပမ့ၢ်ဖးကွၢ်ဝဲဒၣ်လၢအဆၢဖိ 12 ပူၤန့ၣ် တဲဝဲဒၣ်လၢ ဘၣ်ဆၣ်ဒီးအဝဲဒၣ်စံးဆၢတၢ်ဒီးစံးဝဲဒၣ်, ယစံးဘၣ်တဲဘၣ်သုတီတီအံၤ, ယတသ့ၣ်ညါဘၣ်သုဘၣ်နီၤ. ဖဲလၢမုၣ်ကနီၤဟးဂီၤယဲၢ်ဂၤ ဖဲလၢအဝဲသ့ၣ်လဲၤဟံးဒၣ်မ့ၣ်အူဒၢအသိဆၢကတီၢ်န့ၣ်နီၤ, တလါမူပိာ်ခွါဟဲ ဒီးတလါမူပိာ်ခွါလဲၤနုာ်ဝဲဒၣ်ဆူမူပူၤဒီးကးတံာ်ဃာ်ဝဲဒၣ်တြဲၤန့ၣ်လီၤ. ဒီးအဝဲသ့ၣ်တဲဝဲဒၣ်လၢ ကစၢ်ဧၢ, ကစၢ်ဧၢ, အိးထီၣ်န့ၢ်ပှၤတက့ၢ်နီၤ. ဘၣ်ဆၣ်တၢ်စံးဆၢလၢအဝဲသ့ၣ်အဂီၢ်ဒုးမ့ၢ်ဝဲဒၣ်လၢ ယတသ့ၣ်ညါဘၣ်သုဘၣ်နီၤ. တၢ်လၢပကဘၣ်ဟံးန့ၢ်ဝဲဒၣ်တၢ်မၤလိန့ၣ် မ့ၢ်ဒၣ်ထီဘိန့ၣ် ပကဘၣ်အိၣ်ကတဲာ်ကတီၤပသးလီၤ. ပမ့ၢ်အိၣ်ကတဲာ်ကတီၤပသးမး တၢ်လၢအကဟဲဘၣ်ပှၤသ့ၣ်တဖၣ်, တၢ်လၢကဒုးအိၣ်ပှၤသ့ၣ်တဖၣ်န့ၣ်နီၤ ပလဲၤခီဖျိအီၤကန့ၢ်, ပလဲၤခီဖျိအီၤကကဲဝဲဒၣ်စ့ၢ်ကီးန့ၣ်လီၤ. တၢ်ကတိၤလၢခံတစဲးလီၤ. ဒ်မုၢ်ဂီၤဒီဆၢကတီၢ်နၣ်ရံၣ်ခဲအံၤ တၢ်ဂ့ၢ်အခိၣ်တီတဲဘၣ်ပှၤလၢ မၤနဲသပှၢ်ပှၢ်တက့ၢ်နီၤ. တၢ်နီၤဖးဖိတၢတဘီန့ၣ်တဲဘၣ်ပှၤလၢ ပကဘၣ်မၤစီဆှံထီၣ်ဝဲဒၣ်ပန့ဆၢၣ်, ခံဘီတဘီန့ၣ် ပကဘၣ်ဃ့ဝဲဒၣ်တၢ်ကူၣ်သ့တၢ်သူၣ်စးသးဖးလၢကစၢ်ယွၤအအိၣ်. သၢဘီတဘီန့ၣ် ပကဘၣ်အိၣ်ကတဲာ်ကတီၤပသးလၢတၢ်ဆီတလဲသ့ၣ်တဖၣ်အဖီခိၣ်လီၤ. ဒီး 2025 ဒုန့ၣ် အလဲၤဘူးကွံာ်ပှၤလံ, ပက့ၤဒိးန့ၢ်ဘၣ်အီၤတသ့သနာ်က့နီၤ, တနံၤဒီးခါဆူညါန့ၣ်အိၣ်ဝဲဒၣ်လၢ ပဝဲနၤယၤသ့ၣ်တဖၣ်အစုပူၤလီၤ. လၢနံၣ်သီလါသီဒ်သိးအံၤအဆၢကတီၢ်န့ၣ် ပှၤအါဒံအါဂၤ ပခိၣ်ပနၢ်အါဒံအါဂၤဒ်န့ၣ် ကဟ့ၣ်ဂံၢ်ဟ့ၣ်ဘါပှၤအါမံၤ, ဒီးကဟ့ၣ်ဂံၢ်ဟ့ၣ်ဘါပှၤလၢကျဲအါဘိလီၤ. ဘၣ်ဆၣ်လၢခံန့ၣ် ယအဲၣ်ဒိးမၤကတၢၢ်ဝဲဒၣ်လၢတၢ်ကတိၤဖိသၢဖျၢၣ်ဘၣ်နီၤ. တၢတဖျၢၣ်န့ၣ် relation to God, ပကဘၣ်ရ့လိာ်ပသး ပကဘၣ်မၤထၢလိာ်ပသးဒီးကစၢ်ယွၤနီၤ. ပမ့ၢ်ရ့လိာ်ပသးဒီးကစၢ်ယွၤ, ပမ့ၢ်မၤထၢလိာ်ပသးဒီးကစၢ်ယွၤမးန့ၣ် ပတၢ်အိၣ်မူန့ၣ်ကဖျါလီၤဆီ, ဒီးပကဘၣ်ဆိၣ်ဂ့ၤဆိၣ်ဝါလၢနီၢ်ခိနီၢ်သးစ့ၢ်ကီးန့ၣ်လီၤ. ခံဘီတဘီန့ၣ် relation to Holy Spirit, ပကဘၣ်ရ့လိာ်ပသး ပကဘၣ်မၤထၢလိာ်ပသးလၢသးစီဆှံနီၤ. ပဝဲကိးဒံနီၢ်ဂၤဒဲးပသးကံၢ်ပူၤန့ၣ် ယွၤသးစီဆှံအိၣ်ဝဲဒၣ်န့ၣ်လီၤ. တဘျီတခီၣ်န့ၣ် ပမၤကမၣ်ဘၣ်ဝဲဒၣ်သးစီဆှံ, ဒီးပပျဲဝဲဒၣ်တၢ်ခံးအစိကမီၤသ့ၣ်တဖၣ် ကဒုးဒိၣ်ထီၣ်ပှၤအဘျီခါအိၣ်ဝဲဒၣ်စ့ၢ်ကီးန့ၣ်လီၤ. ပကရ့လိာ်ပသးဒီးသးစီဆှံ, ပကပျဲသကိးယွၤသးစီဆှံသ့ၣ်တဖၣ်ကဒုးဒိၣ်ထီၣ်ပှၤန့ၣ်တက့ၢ်. ခံဘီတဘီလၢမ့ၢ်ဒၣ် relation to church, ပကဘၣ်ရ့လိာ်ပသး ပကဘၣ်မၤထၢလိာ်ပသးလၢပခရံာ်အတၢ်အိၣ်ဖှိၣ်န့ၣ်လီၤ. တၢ်အိၣ်ဖှိၣ်လၢကစၢ်ယွၤသူၣ်လီၤန့ၢ်ပှၤန့ၣ် တမ့ၢ်ဝဲဒၣ်တၢ်ကလီကလီဘၣ်. တၢ်အိၣ်ဖှိၣ်န့ၣ်မ့ၢ်ဝဲဒၣ်တၢ်လီၢ်တခါလၢ ပဝဲပှၤခရံာ်ဖိ ပှၤစူၢ်က့ၤနာ်က့ၤကစၢ်ယွၤသ့ၣ်တဖၣ်န့ၣ် ပကဘၣ်ရ့လိာ်ပသးလီၤ. ဒီးတၢ်အိၣ်ဖှိၣ်န့ၣ် မ့ၢ်စ့ၢ်ကီးတၢ်လီၢ်လၢအရၤလီၤဝဲဒၣ်ကစၢ်ယွၤအကလုၢ်ကထါ, မ့ၢ်စ့ၢ်ကီးတၢ်အိၣ်ဖှိၣ်လၢအပာ်ဖျါထီၣ်ဝဲဒၣ်ယွၤအတၢ်အုၣ်က့ၤခီၣ်က့ၤအလီၢ်န့ၣ်လီၤ. မုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤ ကစၢ်ယွၤအကလုၢ်ကထါလၢအသီၣ်ထီၣ်ဝဲဒၣ်တဆံးတက့ၢ်န့ၣ် ကမူဝဲလၢပဝဲကိးဒံနီၢ်ဂၤဒဲးအသးကံၢ်ပူၤန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်မုၣ်ဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤ ကစၢ်သးဘိယွၤလၢပဝဲကစၢ် ဖိမုၣ်ဖိမၢၤသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဒီပုၢ်ဒီဝဲၢ် ပခိၣ်ပနၢ်သ့ၣ်တဖၣ်ကိးဒံနီၢ်ဂၤဒဲး လၢသးအိၣ်စံးထီၣ်ပတြၢၤကစၢ်သးဘိယွၤမ့ၢ်ဂ့ၤ, ဒီးပစံးဘျုးဘၣ်စ့ၢ်ကီးပဖံဖံ ဒီးသရၣ်ဒိၣ်လၢဆှၢပှၤလၢ တၢ်ဒ်မ့ၢ်ဂ့ၤ ပစံးဘျုးဘၣ်အဝဲသ့ၣ်ဒိၣ်နီၢ်မးန့ၣ်လီၤ. ဒီးမုၢ်တဂီၤညါအံၤ ပှၤလၢကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ် ပသရၣ်မုၣ်မူၡံအါန့ၣ်လီၤ. ဒီးပသ့ၣ်ညါဘၣ်လၢမုၢ်တနံၤညါအံၤ ပဖိခွါ စဲမယၢၢ်ထူ မ့ၢ်ဝဲဒၣ်ပပုၢ်ဒ့ခွါ ဘၤဘ့လးအဖိခွါဖိ အဝဲချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ ပှဲၤထီၣ်ဝဲဒၣ်တနံၣ်, ဒီးဒ်န့ၣ်အသိး ပသ့ၣ်ညါဘၣ်လၢပပုၢ်ဒ့မုၣ် အဲၣ်သယုၢ်မူ အဝဲစ့ၢ်ကီးချုးန့ၢ်ဝဲဒၣ် နံၣ်အိၣ်ဖျဲၣ်ဆၢက့ၤမုၢ်တနံၤညါအံၤ ပှဲၤထီၣ်ဝဲဒၣ် 45 နံၣ်, ဒီးအမံၤနီၢ်ကီၢ်ပဝဲတနီၤနီၤ ပမ့ၢ်တသ့ၣ်ညါဒ်န့ၣ် မ့ၢ်ဝဲဒၣ်ပသရၣ်မုၣ် စၢ်ဘျုးမူ အဲၣ်နီစၢ်မူသ့ၣ်တဖၣ်အမိၢ်မိၢ်န့ၣ်လီၤ. ဒီးဒ်န့ၣ်အသိးလီၤ. ပကသ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီးဒံး ပပှၤဆူးပှၤဆါလီၤ. ဒ်မ့ၢ် ပဒီပုၢ်ဝဲၢ်မုၣ်အဲၣ်တၢ်မူ အဝဲန့ၣ်အူၣ်ယီဂၤ, ဒီးပကသ့ၣ်နီၣ်ဘၣ်စ့ၢ်ကီးပဖံပညါသရၣ်မုၣ်မုၣ်ကရ့ ခီဖျိလၢဘၣ်ဒိဒီးစုလီၤဘျ့မ့ၢ်ဂ့ၤ, ဒီးဒ်န့ၣ်အသိး ပကသ့ၣ်နီၣ်ဘၣ်စ့ၢ်ကီးဒ် Snowdrop လၢအဝဲဘၣ်ကွၢ်ဆၢၣ်မဲာ်ဝဲဒၣ်သွံလဲဘဲနၤမ့ၢ်ဂ့ၤ, ဒီးဒ်န့ၣ်အသိးလီၤ ပကသ့ၣ်နီၣ်ဘၣ်စ့ၢ်ကီးဖိခွါထူဖိ ဖိမုၣ်ဖိမူဖိ ဒီးပဖုသးရ့ၣ်ဘီပၢ် မၤကတနံၤ ပျဲအိၣ်သကိးတုၤ သ့ၣ်ညါလၢအဝဲတၢ်အီၣ်ဒ်န့ၣ် ဘၣ်အီၣ်ဝဲဒၣ်လီၤလၢနခီပၤ, ဒီးပသ့ၣ်ညါလၢတၢ်ဘၣ်အီၣ်ဒ်န့ၣ်တမုာ်တလၤဘၣ်ဒီး ပစံးဘျုးကစၢ်ယွၤလၢ အဝဲအိၣ်ဒီးဖိလံၤသ့ၣ်တဖၣ် အါအါဂီၢ်ဂီၢ်, အါအါဂီၢ်န့ၣ် ပထံၣ်လၢ အတၢ်အိၣ်ဃူဃူဖိးဖိးလၢအခီၣ်ထံးဘၣ်နီၤ အတၢ်ဟဲကွၢ်အီၤမုၢ်မုၢ်နီၢ်နီၢ်, ပအိၣ်ဘၣ်ဒီးဖံးဖိဃီဖိဒူၣ်ဖိဒ်သိးအံၤန့ၣ် ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး, ဒီးဒ်န့ၣ်အသိးလီၤ ပစံးဘျုးစံးဖှိၣ်ဘၣ်စ့ၢ်ကီး အမိၢ်ပၢ်ဒီပုၢ်ဒီဝဲၢ် ကိးဒံနီၢ်ဂၤဒဲးဘၣ်နီၤ ဖဲလၢပပုၢ်ဒ့မုၣ်ဆၣ်လီၤအဲၣ် အဝဲအိၣ်မူဒံးဆၢကတီၢ် ပထံၣ်လၢသုမၤဝဲအဂ့ၤကတၢၢ် လၢတၢ်ထုကဖၣ်ဆၢဂ့ၤဆၢဝါမ့ၢ်ဂ့ၤ, ဒီးလၢသးတၢ်သူၣ်အိၣ်သးအိၣ်သ့ၣ်တဖၣ်မ့ၢ်ဂ့ၤ, အဖီခိၣ် ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးပကသ့ၣ်နီၣ်ဘၣ်စ့ၢ်ကီးပညါတိလီၤ လၢတၢ်လဲၤတၢ်က့ၤအပူၤ ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့ ကသူၣ်ခုသးခုစ့ၢ်ကီးန့ၣ်တက့ၢ်. ဒီးပစံးဘျုးဘၣ်စ့ၢ်ကီးမုၢ်တဂီၤညါအံၤ ကစၢ်ယွၤလီၤ. မ့ၢ်လီၤလၢကစၢ်ယွၤအဘျုးတၢ်ဆိၣ်ဂ့ၤထူးထူးတီၤတီၤအဃိလီၤ. ပအိၣ်ဘၣ်လၢအဂၢၤပူၤလၢတၢ်သဘျ့ ပရ့လိာ်မုာ်လိာ်ဘၣ်ပသးဒီးအီၤ, ဒီးတကးဒံးဘၣ် အကလုၢ်ကထါ တၢ်မ့ၢ်တၢ်တီစီဆှံသ့ၣ်တဖၣ်စ့ၢ်ကီးန့ၣ် ဒုးသ့ၣ်နီၣ်ပှၤ မၤဂၢၢ်ပှၤ, အဃိပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး, ဒီးတကးဒံးဘၣ် ပကွၢ်ထီၣ်ဘၣ်တၢ်ဆူအအိၣ် ပဃ့သကွံာ်ကညးထီၣ်ဘၣ်တၢ်ဆူအအိၣ်အဃိ ပစံးဘျုးဘၣ်အီၤဒိၣ်နီၢ်မးလီၤ. ဒီးမုၢ်တဂီၤအံၤစ့ၢ်ကီး ပစံးဘျုးဘၣ်က့ၤ ပသရၣ်မုၣ် ပဖိဒိၣ်မုၣ်သရၣ်မုၣ် ဒူၣ်ဒိၣ်ပှ့ၤဒိၣ် လၢဟ့ၣ်ဂံၢ်ဟ့ၣ်ဘါပှၤ ဒုးသ့ၣ်နီၣ်ပှၤ လၢကစၢ်သးဘိယွၤအကလုၢ်ကထါအဃိန့ၣ်လီၤ. ဒီးဒ်န့ၣ်အသိးပစံးဘျုးဆိစ့ၢ်ကီး ပသရၣ်မုၣ်မူလ့ လၢကကၢၢ်လၢကဆှၢပှၤဘိၣ်ဘံပှၤလၢတၢ်ထုကဖၣ်အဃိန့ၣ်လီၤ. ဒီးပစံးဘျုးဆိစ့ၢ်ကီးပသရၣ်ဒိၣ် လၢကကၢၢ်လၢကဟ့ၣ်ပှၤလၢတၢ်ဆိၣ်ဂ့ၤအဃိန့ၣ်လီၤ. ဒီးပစံးဘျုးဘၣ်ပှၤကိးနီၢ်ဂၤဒဲးလၢမုၢ်တဂီၤညါအံၤ လၢမၤသကိးတၢ်ဒီးယၤလီၤ. တနီၤလၢဖီၣ်စဲးဖီကဟၣ်, တနီၤလၢဒိတၢ်ဂီၤမူ, ဒီးတနီၤလၢပဖံလၢဆှၢပှၤလၢတၢ်ဒ့လီၤ. လၢသသီခိၣ်ပသးဝံၣ်တၢ်ခါအံၤ ဆိကမိၣ်သးလီၤ. ပဖိမုၣ်ထူထူဖီလီၤ. အဝဲလၢခံမးယသ့ၣ်ညါက့ၤလၢမ့ၢ်ဝဲဒၣ်ပဖံဖံ, အဃိပစံးဘျုးဘၣ်က့ၤ ပဖံဖံဒိၣ်နီၢ်မး လၢအဝဲဆှၢပှၤလၢတၢ်ဒ့အဃိန့ၣ်လီၤ. ဒိၣ်န့ၢ်အါန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးလီၤ. ပဝဲတနီၤလၢကစၢ်သးဘိယွၤအတၢ်လုၢ်ဟံၣ်ပူၤ, ဒီးပဝဲတနီၤလၢဆဲးကျိးန့ၢ်တီၢ်အပူၤလီၤ. သုမ့ၢ်မး, သုမ့ၢ်တ့ၢ်မး ကစၢ်အဖိမုၣ်ဖိခွါ လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ ဆၢအိၣ်လၢကစၢ်သးဘိယွၤအဂၢၤပူၤ, ဆၢသန့ၤသုသးလၢကစၢ်သးဘိယွၤ, ဆၢမုၢ်လၢ်တၢ်လၢကစၢ်သးဘိယွၤအသိးန့ၣ်, ကစၢ်သးဘိယွၤအဘျုးတၢ်ဆိၣ်ဂ့ၤထူးထူးတီၤတီၤအါန့ၣ် ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၣ်ကဲ ပဒုၣ်ပဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. အဆိလီၤ ပကရူၢ်သကိးပဂီၢ်ထၢၣ်သၢ ပမီထိၣ်န့ၣ်လီၤ. အံးကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်န့ၣ်ဘၣ်, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် တပာ်ကွံာ်ယၤ လၢဟီၣ်ခိၣ်လီၤ. ဒုးထီၣ်လီၤယၤ လၢယွၤမဲာ်ညါ, မၤဘျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်မၤယၤဒီး, န့ၣ်သိကပူၤ တၢ်လ့ပစီ ယမၢလၢတၢ်မ့ၢ်တၢ်အ့ၣ်လိာ်, တၢ်ထုကဖၣ်အဆၢကတီၢ်. ပဃ့ဘါထုကဖၣ်, တၢ်ဘျုးဒိၣ်မးလီၤကစၢ်ယွၤဧၢ, ပစံးဘျုးဘၣ်နၤဒိၣ်မးန့ၣ်လီၤ. အဘူးကတၢၢ်ဒီးတနၤညါလၢပတၢ်မံအိၣ်ဘှံးအိၣ်သါအပူၤ, ကစၢ်ဒုးပူၤဒုးဖျဲးပှၤဒီးကယဲၢ်မ့ၢ်တၢ်ဘၣ်ယိၣ်ဘၣ်ဘီ, ပှၤကညီတၢ်သူၣ်က့ၣ်သးကါ, တၢ်ထီဒုၣ်ထီဒါ, တၢ်အူတၢ်အီၣ်, တၢ်ဃုာ်တၢ်ဘျၣ်, တၢ်ဟးဂူာ်ဟးဂီၤအကျဲခဲလၢာ်ခဲဆ့, ဒီးပမံဘၣ်ဝဲလၢ ဒီးတနၤညါအတၢ်မံအပူၤန့ၣ် ဂ့ၤဂ့ၤဘၣ်ဘၣ်, ဒီးတကးဒံးဘၣ် လၢမုၢ်ဂီၤစ့ၢ်ကီးန့ၣ် ပဖုးသံနီၣ်ထီၣ်ဘၣ်က့ၤ ပှဲၤဒီးတၢ်အိၣ်ဆူၣ်အိၣ်ချ့, တၢ်ဂံၢ်တၢ်ဘါလၢအကၢကီၣ်ဒီးပှၤ, လၢမုၢ်တနံၤအံၤတၢ်လဲၤခီဖျိ, ခီဖျိလၢကစၢ်ယွၤနာ်န့ၢ်ပှၤ, ဒီးကစၢ်ယွၤအတၢ်ကဃုဘံၣ်က့ၤယၤဘၢ, ဒီးကစၢ်ယွၤအတၢ်ဆိၣ်ဂ့ၤပှၤအဃိန့ၣ်ဒီး ပအိၣ်မူဘၣ်ပှဲၤဒၣ်လၢမုၢ်တနံၤအတၢ်လဲၤခီဖျိအဃိ တၢ်ဘျုးဒိၣ်မးန့ၣ်လီၤ. ဒီးတချုးလၢပလဲၤပက့ၤ ပဖံးပမၤဒံးဘၣ်န့ၣ်ဒီး လၢအဆိန့ၣ် ပဟဲပာ်ဖှိၣ်သကိးလီၤပသး လၢတၢ်လုၢ်ဟံၣ်စီဆှံအပူၤ, လၢတၢ်ဘူၣ်သကိးဘါသကိး, လၢတၢ်ဃုဆိကစၢ်ယွၤ, ဒီးအဒိၣ်အါန့ၣ် ယွၤအကလုၢ်ကထါတၢ်မ့ၢ်တၢ်တီ လၢကဟ့ၣ်ပှၤသးအတၢ်ဂံၢ်တၢ်ဘါ လၢမုၢ်တနံၤအံၤတၢ်လဲၤခီဖျိ တုၤလၢတၢ်လၢတၢ်ပှဲၤ, ဒီးကတီၢ်ဒီးနၣ်ရံၣ်အံၤစ့ၢ်ကီး ပအိၣ်ဒီးတၢ်ဆၢကတီၢ် လၢပဝဲသ့ၣ်တဖၣ် ဖဲလၢပဘူၣ်သကိးဘါသကိးလီၤ. ဖဲလၢပဟးတနံၤဘၣ်တနံၤလၢတၢ်လဲၤခီဖျိအပူၤန့ၣ်ဒီး တၢ်လၢအဘိၣ်ဘံပှၤန့ၣ်မ့ၢ်ဒၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါလၢအမ့ၢ်တၢ်ထုကဖၣ်လိာ်သကိးပသး လၢကတီၢ်ဒီးနၣ်ရံၣ်အံၤစ့ၢ်ကီးန့ၣ်လီၤ. အဃိဒီးပၢ်သးဘိယွၤဧၢ, ပစံးဘျုးဘၣ်နၤဒိၣ်မး လၢနဟ့ၣ်ပှၤတၢ်ဆၢကတီၢ် တၢ်ခွဲးတၢ်ယာ်လၢလၢပှဲၤပှဲၤ လၢတၢ်ဘူၣ်သကိးဘါသကိး လၢတၢ်ဆၢကတီၢ်ဒ်သိးအံၤအဃိဒီး ပစံးဘျုးနၤဒိၣ်မးန့ၣ်လီၤ. ဒီးလီၤဆီဒၣ်တၢ် ပအိၣ်ဘၣ်စ့ၢ်ကီးဒီးပခိၣ်ပနၢ်သ့ၣ်တဖၣ်လၢအတီခိၣ်ရိၣ်မဲပှၤ, လီၤဆီဒၣ်တၢ်လၢမုၢ်သၢနံၤတၢ်ဘူၣ်တၢ်ဘါလၢဂီၤထၢၣ်သၢဒ်သိးအံၤန့ၣ် ပဝဲမိၢ်ပိာ်မုၣ်ပိာ်မၢၤသ့ၣ်တဖၣ် ပဒိးန့ၢ်ဘၣ်စဲဃဲၤတၢ်အခွဲးအယာ် လၢပကမၤလၤကပီၤဘၣ်ကစၢ်ယွၤအဃိဒီး တၢ်ဘျုးဒိၣ်မးန့ၣ်လီၤ. ပနီၢ်ဟဲဆၢလၢ ပၢၤန့ၢ်ပှၤလီၢ်ဆ့ၣ်နီၤမ့ၢ်ဂ့ၤ, ပပုၢ်ဒ့မုၣ်သရၣ်မုၣ်လၢအဟ့ၣ်ဂံၢ်ဟ့ၣ်ဘါပှၤမ့ၢ်ဂ့ၤ, ဒီးပဖံဖံလၢအဒ့န့ၢ်ပှၤတၢ်မ့ၢ်ဂ့ၤ, ဒီးပပုၢ်ဒ့မုၣ်သရၣ်မုၣ်သ့ၣ်တဖၣ်လၢအဖီၣ်န့ၢ်ပှၤစဲးဖီကဟၣ် ကိးဒံနီၢ်ဂၤဒဲး လၢပလီၢ်ပကျဲဒၣ်ဝဲ နသူပှၤ ဒီးပဟ့ၣ်လီၤဘၣ်ဒံး ပတၢ်လၢ်ဖိသ့ၣ်တဖၣ်အဃိဒီးတၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ် ပှၤမၤသကိးတၢ်လၢမုၢ်ဂီၤနၣ်ရံၣ်အံၤကိးဂၤဒဲး တၢ်အိၣ်မူ ကဘၣ်ဘျုးကဘၣ်ဆိၣ်ဂ့ၤလၢကစၢ်ယွၤကိးဒံနီၢ်ဂၤဒဲး, ဒီးဒူၣ်ဖိထၢဖိ ဟံၣ်ဖိဃီဖိ ဒီပုၢ်ဒီဝဲၢ်မိၢ်ပၢ် လၢအဘၣ်ထွဲဒီးအီၤကိးဂၤဒဲးစ့ၢ်ကီး ကမ့ၢ်တၢ်ဆိၣ်ဂ့ၤတမံၤဃီ လၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်ဘၣ်စ့ၢ်ကီးန့ၣ်လီၤ. ဒိၣ်န့ၢ်အါန့ၢ်အလီၢ် ပပုၢ်ဒ့မုၣ်သရၣ်မုၣ်လၢဟ့ၣ်ခီဟ့ၣ်နီၤပှၤယွၤအကလုၢ်ကထါတၢ်မ့ၢ်တၢ်တီ တယံာ်လၢၤဘၣ်န့ၣ်သိး ပပုၢ်သ့ၣ်တဖၣ်ကဘၣ်က့ၤလီၤကဒါက့ၤလၢဝ့ၢ်တကူၣ် လၢတၢ်မၤလိမၤဒိးစ့ၢ်ကီးန့ၣ်လီၤ. လၢကၠိပျၢ်အဆၢကတီၢ်ဒ်သိးအံၤန့ၣ် လၢအတၢ်ဟဲက့ၤအိၣ်ဟးအိၣ်သကိးပှၤမ့ၢ်ဂ့ၤ, လၢတၢ်က့ၤဟးအိၣ်သကိး မိၢ်ပၢ်ဒီပုၢ်ဒီဝဲၢ်လၢခရံာ်တၢ်အိၣ်ဖှိၣ်သ့ၣ်တဖၣ်မ့ၢ်ဂ့ၤ, ကစၢ်ဆိၣ်ဂ့ၤတ့ၢ်လံအဝဲသ့ၣ်ကိးဂၤဒဲးအသိး, တုၤမ့ၢ်တၢ်ဆၢကတီၢ်ဘၣ်လၢကဘၣ်က့ၤလီၤလၢဝ့ၢ်တကူၣ်, ဒီးကဘၣ်က့ၤနုာ်လီၤက့ၤလၢတၢ်မၤလိမၤဒိးစ့ၢ်ကီး, ကစၢ်ယွၤကဆိၣ်ဂ့ၤလၢ်ဘၣ်အဝဲသ့ၣ်ကိးဒံနီၢ်ဂၤဒဲး, ဒီးမုၢ်တနံၤန့ၣ် ကဖျိထီၣ်ဘၣ်ဝဲဒၣ် ဂ့ၤဂ့ၤဘၣ်ဘၣ်ပှဲၤဒီးတၢ်လၤတၢ်ကပီၤ, ဒီးကအိၣ်ဘၣ်ဒီးယွၤအတၢ်ဃုထၢလၢတၢ်သးခုကစီၣ်တၢ်ဖံးတၢ်မၤအပူၤကန့ၢ်အဂီၢ်, ပၢ်ဧၢ, သးကညီၤဒီးမၤစၢၤဘၣ်ပပုၢ်သ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးအဒိၣ်အါန့ၣ် ပစံးဘျုးကစၢ်ယွၤ လၢပဝဲပိာ်မုၣ်ပိာ်မၢၤသ့ၣ်တဖၣ်လီၤ. ပအိၣ်ဘၣ်ဒီးပခိၣ်ပနၢ်သ့ၣ်တဖၣ်, ပမိၢ်ပိာ်မုၣ်ပိာ်မၢၤသ့ၣ်တဖၣ်လၢတၢ်မၤသကိးတၢ်အပူၤ, လၢပလီၢ်ပကျဲပသနၢၣ်ဒၣ်ဝဲ, နဆိၣ်ဂ့ၤပှၤအဃိဒီးတၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါထုကဖၣ်လိာ်သကိးပသး လၢတၢ်သးခုကစီၣ်တၢ်ဖံးတၢ်မၤအပူၤ, လၢတၢ်အိၣ်ဖှိၣ်အတၢ်ဒိၣ်ထီၣ်အဂီၢ်, ပကမ့ၢ်ပှၤသ့ၣ်တဖၣ်လၢပာ်စီဆှံအါထီၣ်နီၢ်ခိနီၢ်သး, ဒီးအဒိၣ်အါန့ၣ် ပကမၤလၤကပီၤကစၢ်ယွၤဒိၣ်န့ၢ်အါန့ၢ်ဒံးအလီၢ်ကသ့အဂီၢ်, ပၢပၢဘၣ်ပပိာ်မုၣ်ဝဲၤကျိၤတၢ်ဖံးသကိးမၤသကိး, ဃုာ်ဒီးပခိၣ်ပနၢ်, ဃုာ်ဒီးကရူၢ်ခိၣ်နၢ်သ့ၣ်တဖၣ်, ဃုာ်ဒီးပှၤမၤသကိးတၢ်ဒ်အမ့ၢ်ပဝဲပိာ်မုၣ်ပိာ်မၢၤကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. အဒိၣ်အါပစံးဘျုးကစၢ်ယွၤ လၢမုၢ်သၢနံၤဒ်သိးအံၤန့ၣ် ပအိၣ်စ့ၢ်ကီးဒီး ပတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်လၢအဘိၣ်ဘံပှၤ လၢအမ့ၢ်တၢ်ထုကဖၣ်လၢဒီတနံၤအံၤစ့ၢ်ကီးန့ၣ်လီၤ. ကစၢ်ယွၤကဆိၣ်ဂ့ၤဘၣ် ပမိၢ်ပၢ်ဖံဖုမုၢ်ဂၢ်ဖါတံၢ် ပခိၣ်ပနၢ်ကိးဂၤဒဲး လၢကဆှၢပှၤလၢတၢ်ထုကဖၣ် စးထီၣ်လၢဂီၤတုၤလီၤလၢဟါ လၢအကတီၢ်ဒၣ်ဝဲစုာ်စုာ် အဝဲသ့ၣ်ဘၣ်နုာ်လီၤတၢ်ထုကဖၣ် ဒီးဘၣ်ဘိၣ်ဘံ တၢ်အိၣ်ဖှိၣ်အတၢ်ဖံးတၢ်မၤ ဃုာ်ဒီးပှၤမၤသကိးတၢ် ဃုာ်ဒီးပထံပကီၢ် ဃုာ်ဒီးပှၤဘၣ်ဆူးဘၣ်ဆါ ပှၤဘၣ်ကီဘၣ်ခဲ ပှၤလၢအလိၣ်ဘၣ်ပတၢ်ဖံး ပတၢ်မၤစၢၤသ့ၣ်တဖၣ် ပမၤစၢၤအီၤမ့ၢ်တတုၤထီၣ်ထီၣ်ဘးဘၣ်ဆၣ် လၢတၢ်ထုကဖၣ်အပူၤန့ၣ် ပထံၣ်ဘၣ်လၢပခိၣ်ပနၢ်သ့ၣ်တဖၣ် ဆှၢတ့ၢ်လံပှၤအသိး တနံၤညါအံၤစ့ၢ်ကီး ပဆၢဂ့ၤဆၢဝါဘၣ် ပခိၣ်ပနၢ်ကိးဂၤဒဲးလၢကနုာ်လီၤတၢ်ထုကဖၣ်တဆၢကတီၢ်ဘၣ်တဆၢကတီၢ် ကစၢ်ယွၤကဆိၣ်ဂ့ၤဘၣ်အဝဲသ့ၣ်ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ တုၤမ့ၢ်လၢကဘၣ်နုာ်လီၤတၢ်ထုကဖၣ်အဆၢကတီၢ်စ့ၢ်ကီး တၢ်တံာ်တာ်အသုတအိၣ်ထီၣ်တဂ့ၤကန့ၢ်ကသ့အဂီၢ် ပလိၣ်ဘၣ်ယွၤအတၢ်မၤစၢၤ ဒီးမ့ၢ်ပတၢ်ဆၢဂ့ၤဆၢဝါဒီးထုကဖၣ် ဒီးဒိးအးလီၤဘၣ်ပခိၣ်ပနၢ်ကိးဂၤဒဲးလၢကစၢ်ယွၤအစုပူၤလၢလၢပှဲၤပှဲၤ လၢကယဲၢ်မ့ၢ်တၢ်ထုကဖၣ်တယုၢ်ဘၣ်တယုၢ်လၢကတီၢ်ထီၣ်ဝဲ ကကိးထီၣ်ဝဲ ကမ့ၢ်တၢ်လၢတုၤထီၣ်ဘးဆူကစၢ်ယွၤအအိၣ် ဒီးအဒိၣ်အါန့ၣ် အဝဲသ့ၣ်ကိးဂၤဒဲး ကအိၣ်ဆူၣ်အိၣ်ချ့လၢနီၢ်ခိ လၢသူၣ်လၢသးအဂီၢ်န့ၣ် ပၢ်ဧၢ, သးကညီၤဒီးမၤစၢၤ ဒီးဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. လၢဟါစ့ၢ်ကီးပအိၣ်စ့ၢ်ကီးဒီး မုၢ်သၢနံၤဟါတၢ်ဘူၣ်တၢ်ဘါ ပခိၣ်ပနၢ် လၢကဘၣ်တီခိၣ်ရိၣ်မဲပှၤကိးဂၤဒဲးစ့ၢ်ကီး ကစၢ်ယွၤကဆိၣ်ဂ့ၤဘၣ်အဝဲသ့ၣ် အဒိၣ်အါန့ၣ် ပဝဲမိၢ်ပိာ်မုၣ်ပိာ်မၢၤသ့ၣ်တဖၣ်စ့ၢ်ကီး ပအိၣ်စ့ၢ်ကီးဒီးတၢ်အခွဲးအယာ် လၢဟါစ့ၢ်ကီး ပကဘၣ်ဟ့ၣ်ထီၣ်တၢ်သးဝံၣ် အဃိဒီးလၢတၢ်ဆၢကတီၢ်ဒ်သိးအံၤစ့ၢ်ကီး ပကသ့ပာ်သူၣ်ပာ်သး ဒီးပကဟဲဒီးမၤလၤကပီၤသကိးကစၢ်ယွၤအဂီၢ်န့ၣ် ပဒိးအးလီၤဆိဘၣ် ပတၢ်ဘူၣ်ထီၣ်ဘါထီၣ်အတၢ်ရဲၣ်တၢ်ကျဲၤ ဃုာ်ဒီးပခိၣ်ပနၢ် ပှၤလၢကဆှၢပှၤလၢယွၤအဂီၢ်ထံးကိးဒံနီၢ်ဂၤဒဲး ဃုာ်ဒီးပဝဲယွၤပှၤဂီၢ်မုၢ်သ့ၣ်တဖၣ်လၢပကဟဲဒီးဘူၣ်သကိးဘါသကိးတၢ်မ့ၢ်ဂ့ၤ, လၢပဘါသကိးတၢ်လၢကလံၤကျါသ့ၣ်တဖၣ်မ့ၢ်ဂ့ၤ ကိးဂၤဒဲး လၢကစၢ်ယွၤအစုပူၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. ဝံသးစူၤပၢပၢၢ်ဒံးပှၤ ဒီးဆိၣ်ဂ့ၤဒံးပှၤစ့ၢ်ကီးန့ၣ်တက့ၢ်. အဒိၣ်အါန့ၣ် ပစံးဘျုးဘၣ်ကစၢ်ယွၤဒိၣ်မး လၢမုၢ်တနံၤညါအံၤစ့ၢ်ကီး ပအိၣ်ဘၣ်ဒီး ပပုၢ်ပဝဲၢ်ပခိၣ်ပနၢ် ပဒီပုၢ်ဒီဝဲၢ်လၢအဘၣ်ထွဲဒီးပှၤလၢပသ့ၣ်ညါ လၢအချုးန့ၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်အိၣ်အသိးန့ၣ်ဒီး ပဒီပုၢ်ဒီဝဲၢ်လၢပတထံၣ်ပတသ့ၣ်ညါထွဲသ့ၣ်တဖၣ်စ့ၢ်ကီး ကအိၣ်ဝဲအါမး ဒ်န့ၣ်အသိးဟံၣ်ဖိဃီဖိလၢအချုးန့ၣ်ဘၣ်နံၣ်သးခုသ့ၣ်တဖၣ်စ့ၢ်ကီး ကအိၣ်ဝဲစ့ၢ်ကီးန့ၣ်လီၤ. အဃိဒီးပၢ်သးဘိယွၤဧၢ, ဆိၣ်ဂ့ၤဘၣ်တနံၤအံၤ ပခိၣ်ပနၢ် ပဒီပုၢ်ဒီဝဲၢ်ပှၤတဂၤဘၣ်တဂၤလၢအချုးန့ၣ်နံၣ်အိၣ်ဖျဲၣ်ဆၢက့ၤ ကဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ, ဟံၣ်ဖိဃီဖိလၢအချုးန့ၣ်နံၣ်သးခု ကမ့ၢ်စ့ၢ်ကီးခရံာ်ဖိဟံၣ်မုၢ်ဃီပၢၤ လၢထူးထီၣ်တီၤထီၣ်လၢယွၤအဘျုးယွၤအတၢ်ဆိၣ်ဂ့ၤအဂီၢ်, မ့ၢ်ပတၢ်ဃ့ထုကဖၣ်ဒီးမ့ၢ်ပတၢ်ဆၢဂ့ၤဆၢဝါဘၣ်စ့ၢ်ကီးန့ၣ်လီၤ. လၢအကျါန့ၣ် ပဖိခွါစဲမံယၢ်ထူ အဝဲတနံၤအံၤန့ၣ် ချုးန့ၢ်ဘၣ်ဝဲအနံၣ်အိၣ်ဖျဲၣ်ဆၢက့ၤလၢကပှဲၤထီၣ်ဝဲဒၣ် 1 နံၣ်, မ့ၢ်ဒံးဒၣ်ဖိသၣ်ဆံးဖိလီၤ. ကစၢ်ယွၤကဆိၣ်ဂ့ၤဘၣ်အီၤ, ကဒိၣ်ထီၣ်လၢနီၢ်ခိလၢသူၣ်လၢသး, ဒ်ဖျါဃံဖျါလၤလၢနီၢ်ခိလၢသူၣ်လၢသးအသိး, တၢ်ဒိၣ်ထီၣ်ခါဆူမဲာ်ညါစ့ၢ်ကီး ကဒိၣ်ထီၣ်ဘၣ်လၢကစၢ်ယွၤအတၢ်အဲၣ် ကစၢ်ယွၤအတၢ်ကဟုဘံၣ်ကယာ်ဘၢ, ကပူၤဖျဲးဒီးတၢ်ဆူးတၢ်ဆါ တၢ်ဘၣ်ဒိဘၣ်ထံး လၢတၢ်လိာ်ခိၣ်လိာ်ကွဲ လၢတနံၤဘၣ်တနံၤဒ်ဖိသၣ်နံၤဆၢၣ်အသိး လၢတၢ်အိၣ်တၢ်ဆိးအပူၤ, အဒိးန့ၢ်အါန့ၢ်အံၤလီၤ. ကမ့ၢ်ဖိခွါတဂၤလၢ ဒိၣ်ထီၣ်လၢနီၢ်ခိလၢသူၣ်လၢသး အိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, မုၢ်တနံၤန့ၣ် ကမ့ၢ်စဲဃဲၤ ဖိခွါလုၢ်ဒိၣ်ပှ့ၤဒိၣ် လၢကဲထီၣ်ဘၣ်စဲဃဲၤတၢ်ဆိၣ်ဂ့ၤဆိၣ်ဝါ လၢမိၢ်ပၢ်ဟံၣ်ဖိဃီဖိဒူၣ်ဖိထၢဖိ အဒိၣ်ကတၢၢ်လၢယွၤအလၤကပီၤကအိၣ်ဖျါထီၣ်အဂီၢ် မ့ၢ်ပတၢ်ဃ့ထုကဖၣ်လၢပဖိခွါစဲမံၤအဖိအဂီၢ်စ့ၢ်ကီးန့ၣ်လီၤ. မိၢ်မိၢ်ပၢ်ပၢ်လၢဘၣ်ထွဲဒီးအီၤလီၤ. အဘူးကတၢၢ် ကစၢ်ယွၤကဆိၣ်ဂ့ၤဘၣ်အမိၢ်မိၢ် လၢတၢ်အံးထွဲကွၢ်ထွဲအီၤ, ဃုာ်ဒီးဝဲၢ်ခွါဖိခံဂၤ လၢတၢ်မၤလိမၤဒိး ကစၢ်ယွၤကဆိၣ်ဂ့ၤဘၣ်အီၤ, ဒီးလီၤဆီဒၣ်တၢ်မိၢ်မိၢ်အနီၢ်ကစၢ်ဒၣ်ဝဲလီၤ. မ့တမ့ၢ်ဒံးပှၤလၢစူၢ်က့ၤနာ်က့ၤကစၢ်ယွၤနာ်သက့န့ၣ်ဒီး ဖိခွါသ့ၣ်တဖၣ် ဖဲလၢတၢ်ဟဲမၤလိမၤဒိး ထူကလုာ်ယွၤကထါမ့ၢ်ဂ့ၤ, တၢ်ဘူၣ်တၢ်ဘါမ့ၢ်ဂ့ၤ, အဝဲထီဘိတထံၣ်ဃီန့ၣ် ဆှၢဝဲဒၣ်ဖိခွါသ့ၣ်တဖၣ် လၢကသ့ဒိၣ်ထီၣ်လၢတၢ်သ့ၣ်ညါကစၢ်ယွၤ တၢ်ပာ်ဒိၣ်ကစၢ်ယွၤ အဃိဒီးပသးခုဒိၣ်မး, ဒီးပဆၢဂ့ၤဆၢဝါဘၣ်စ့ၢ်ကီး စဲမံၤအထူအမိၢ်မိၢ်အနီၢ်ကစၢ်ဒၣ်ဝဲ လၢအတၢ်အိၣ်မူတၢ်လဲၤခီဖျိစ့ၢ်ကီး ကပလၢၢ်ဘၣ်ကစၢ်ယွၤအတၢ်အဲၣ် ကစၢ်ယွၤအတၢ်ကဟုဘံၣ်ကယာ်ဘၢ, ဒီးမုၢ်တနံၤစ့ၢ်ကီးန့ၣ် ကမ့ၢ်က့ၤတၢ်တမံၤဃီ, ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ် ပလိၣ်ဘၣ်ယွၤအတၢ်မၤစၢၤန့ၣ်လီၤ. ဆိၣ်ဂ့ၤဘၣ်အပၢ်ပၢ်စ့ၢ်ကီးလၢတၢ်ဖံးတၢ်မၤအပူၤ, ကစၢ်ယွၤကဆိၣ်ဂ့ၤဘၣ်ပဝဲၢ်ခွါအနီၢ်ကစၢ်ဒၣ်ဝဲ ဖဲအိၣ်တၢ်ဆိးတၢ်လဲၤတၢ်က့ၤတၢ်ဖံးတၢ်မၤတၢ် ကဘၣ်ဘျုးကဘၣ်ဆိၣ်ဂ့ၤလၢကစၢ်ယွၤ, ဃုာ်ဒီးဖံဖံဖုဖုခံခီယၢ်ခီလၢာ် ကဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ, ဃုာ်ဒီးတံတံညါညါ လၢအဘၣ်ထွဲဒီးအီၤကိးဂၤဒဲးစ့ၢ်ကီး ကဘၣ်ဘျုးကဘၣ်ဆိၣ်ဂ့ၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ် လၢစဲမံၤအထူဖိအဂီၢ်မ့ၢ်ဂ့ၤ, ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိလၢအဘၣ်ထွဲဒီးအီၤကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးတကးဒံးဘၣ် ပသ့ၣ်ညါဘၣ်စဲဃဲၤလၢ ပနီၢ်အဲၣ်စၢ်ဘျုးမူမိၢ်လီၤ. တနံၤအံၤစ့ၢ်ကီး ချုးန့ၢ်ဘၣ်စဲဃဲၤအနံၤအိၣ်ဖျဲၣ်ဆၢက့ၤ 45 ဝီတဝီ လၢကစၢ်ယွၤအဘျုးအဖှိၣ် ကစၢ်ယွၤအတၢ်ဆိၣ်ဂ့ၤအဃိဒီး ပသးခုဃုာ်ဒီးအီၤ, ဒီးအဒိၣ်အါန့ၣ် ပစံးဘျုးကစၢ်ယွၤဒိၣ်မး လၢကစၢ်ယွၤဟ့ၣ်ပနီၢ်အနီၢ်ကစၢ်ဒၣ်ဝဲ လၢတၢ်ခွဲးတၢ်ယာ် လၢအဝဲကချုးန့ၢ်ဘၣ်ဒံး နံၣ်အိၣ်ဖျဲၣ်ဆၢက့ၤဒ်သိးအံၤအဃိဒီး ပစံးဘျုးကစၢ်ယွၤ ဒီးပဆၢဂ့ၤဆၢဝါဘၣ်ပနီၢ် လၢတၢ်အိၣ်မူတၢ်လဲၤခီဖျိ လၢတၢ်အံးထွဲကွၢ်ထွဲ တၢ်ဒုးဒိၣ်ထီၣ်ဖိမုၣ်ဖိခွါသ့ၣ်တဖၣ် ကစၢ်ယွၤဆှၢတ့ၢ်လံအီၤ, တဘျီဘျီဒုဒီးကအိၣ်ဝဲဒၣ်လၢတၢ်ဘၣ်လီၢ်ဘၣ်စး တၢ်မုာ်တၢ်ခုၣ်, တဘျီဘျီဒုဒီးကအိၣ်လၢတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်အကလုာ်ကလုာ် နာ်သက့န့ၣ်ဒီး ဂဲၤဆၢထၢၣ်ဒ်မိၢ်တဂၤအသိး လၢတၢ်အံးထွဲကွၢ်ထွဲ လၢတၢ်ဒုးဒိၣ်ထီၣ်ဖိမုၣ်ဖိခွါသ့ၣ်တဖၣ်အဃိဒီး ပၢ်သးဘိယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. ခါဆူမဲာ်ညါစ့ၢ်ကီး ပဆၢဂ့ၤဆၢဝါဘၣ်အနီၢ် ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ လၢတၢ်ဖံးတၢ်မၤ လၢတၢ်လဲၤတၢ်က့ၤတၢ်အိၣ်တၢ်ဆိးစ့ၢ်ကီး ကပူၤဖျဲးဒီးကယဲၢ်မ့ၢ်တၢ်တြီမၤတံာ်တာ် ပှၤကညီအတၢ်ကူၣ်အၢထီဒါအကလုာ်ကလုာ် ဒီးလီၤဆီဒၣ်တၢ်ကစၢ်ယွၤကဆိၣ်ဂ့ၤဘၣ်ဒံးမုၢ်နံၤမုၢ်သီလၢခါဆူမဲာ်ညါစ့ၢ်ကီးန့ၣ် ကချုးန့ၢ်ဘၣ်ဒံးနံၣ်အိၣ်ဖျဲၣ်ဆၢက့ၤဒ်သိးအံၤအဂီၢ်တဖၣ်အဂီၢ် ပှဲၤဒီးယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါ ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ ဖိမုၣ်ဖိခွါလၢဘၣ်ထွဲဒီးအီၤ ဃုာ်ဒီးဝၤသးဘိ ဃုာ်ဒီးဒီပုၢ်ဒီဝဲၢ်ခံခီယၢ်ခီလၢာ် လၢအဘူးတံၢ်ကိးဒံနီၢ်ဂၤဒဲး လၢအအိၣ်ဘူးမ့ၢ်ဂ့ၤ, လၢအအိၣ်ယံၤသ့ၣ်တဖၣ်မ့ၢ်ဂ့ၤ, ကဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ, ဒီးပနီၢ်အနီၢ်ကစၢ်ဒၣ်ဝဲကသးခုသးမံဘၣ်လၢ ထံၣ်ဘၣ်စဲဃဲ ဖိမုၣ်ဖိခွါသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီအကျဲ, နုာ်လီၤနၢ်လီၤ သူၣ်ဖးသးဖး သူၣ်ဆးသးဆး, ဒီးဖိဒိၣ်သ့ၣ်တဖၣ် အိၣ်ဝဲဒၣ်အသိး ဖိဆံးသ့ၣ်တဖၣ်လၢမၤလိမၤဒိးတၢ်သ့ၣ်တဖၣ်စ့ၢ်ကီးအိၣ်ဝဲ, ဒီးဖိမုၣ်လၢအမ့ၢ်ဝဲဒၣ်အဲၣ်စၢ်ဘျုးအနီၢ်ကစၢ်ဒၣ်ဝဲစ့ၢ်ကီးအိၣ်လၢတၢ်မၤလိမၤဒိးအပူၤ, ကစၢ်ယွၤကဆိၣ်ဂ့ၤဘၣ်အီၤ, ကစၢ်ယွၤကလဲၤတၢ်ဒီးအီၤ, ဒီးအဒိၣ်ကတၢၢ်ဒုဒီးပနီၢ်လီၤ လၢတၢ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤအံၤ, လၢတၢ်အိၣ်မူတၢ်လဲၤခီဖျိကဘၣ်ဘျုးကဘၣ်ဆိၣ်ဂ့ၤ, ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, ဖဲအိၣ်တၢ်ဆိးတၢ်အလီၢ် ကကဲထီၣ်စဲဃဲတၢ်ဆိၣ်ဂ့ၤဆိၣ်ဝါအကျဲစၢၤ လၢပှၤလၢအဘၣ်ထွဲဒီးအီၤကိးဒံနီၢ်ဂၤဒဲးအဂီၢ်, မ့ၢ်ပတၢ်ဆၢဂ့ၤဆၢဝါထုကဖၣ်လၢပနီၢ်အဂီၢ်, ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ လၢအဘၣ်ထွဲဒီးအီၤကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ပစံးဘျုးကစၢ်ယွၤဒိၣ်မး လၢကစၢ်ယွၤဆိၣ်ဂ့ၤဘၣ်မုၢ်တနံၤအံၤ, ဒီးပအိၣ်ဘၣ်ဒီးပပုၢ်ပဝဲၢ်သ့ၣ်တဖၣ်လၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤမ့ၢ်ဂ့ၤ, ဟံၣ်ဖိဃီဖိလၢအချုးန့ၢ်နံၣ်သးခုမ့ၢ်ဂ့ၤ, ပမ့ၢ်တကိးထီၣ်ယၢၤထီၣ်အမံၤဒီး ပမ့ၢ်တသ့ၣ်ညါထွဲဘၣ်ဆၣ်, ပနာ်လၢကစၢ်ထံၣ်သ့ၣ်ညါ ခဲလၢာ်ခဲဆ့အဃိဒီး ပဒိးအးလီၤဘၣ်အဝဲသ့ၣ်, ဒီးပဒိးအးလီၤဘၣ်ဟံၣ်ဖိဃီဖိသ့ၣ်တဖၣ်ခဲလၢာ် လၢကစၢ်ယွၤအစုပူၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. ဒီးတကးဒံးဘၣ်ပၢ်သးဘိယွၤဧၢ, ပသးအိၣ်ဃ့သကွံာ်ကညးထီၣ်တၢ်လီၤဆီလၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒိၣ်န့ၢ်အါန့ၢ်အံၤလီၤ. ပထံၣ်သ့ၣ်ညါဘၣ်စဲဃဲလၢ ပဖုသးရ့ၣ်ဘီပၢ်လီၤ. အဝဲဘၣ်ထီၣ်တၢ်ဆါဟံၣ် အိၣ်လံတဘျုးသီလံ, ဒီးပထံၣ်ဘၣ်စဲဃဲလၢအဝဲခဲအံၤန့ၣ် အိၣ်ဆူၣ်အိၣ်ချ့ထီၣ်က့ၤ ဖဲအကြၢးဒီးအီၤအဃိဒီးတၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ်အဖုလီၤ. လၢနီၢ်ခိတၢ်ဂံၢ်စၢ်ဘါစၢ်အပူၤဒၣ်လဲာ်န့ၣ် အဝဲတသးပ့ၤနီၣ်ပှၤဘၣ်. ဖဲလၢပလဲၤအိၣ်သကိးအဆၢကတီၢ် အဝဲသ့ၣ်ညါပှၤဂ့ၤဂ့ၤဘၣ်ဘၣ်, အဃိဒီးပစံးဘျုးကစၢ်ယွၤဒိၣ်မး, အဃိဒီးပၢ်ဧၢ, မ့ၢ်ဘၣ်ဒ်နသးဒီး နကဒုးအိၣ်ဆူၣ်အိၣ်ချ့ဘၣ်ဒံးအဖု, ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါက့ၤ လၢလၢပှဲၤပှဲၤ, ဒီးကထံၣ်ဘၣ်ဒံးဖိမုၣ်ဖိခွါလံၤမုၣ်လံၤခွါလိၤလါသ့ၣ်တဖၣ် အိၣ်မူလဲၤတၢ်လၢတၢ်မ့ၢ်တၢ်တီအကျဲ, ဒီးသးမုာ်သးမံဘၣ်လၢနံၣ်သးပှၢ်တၢ်အိၣ်မူတၢ်လဲၤခီဖျိ လၢကစၢ်ကပာ်မူဒံးအီၤခါဆူမဲာ်ညါမုၢ်နံၤမုၢ်သီအပူၤ, ဃုာ်ဒီးဖိမုၣ်ဖိခွါလံၤမုၣ်လံၤခွါ လၢအံးထွဲကွၢ်ထွဲအီၤကိးဂၤဒဲးစ့ၢ်ကီး ကအိၣ်ဆူၣ်အိၣ်ချ့ပှဲၤပှဲၤဒီးတၢ်ဂံၢ်တၢ်ဘါ လၢနီၢ်ခိလၢသူၣ်လၢသးကန့ၢ်ကသ့အီၤ သးကညီၤမၤစၢၤစ့ၢ်ကီးန့ၣ်တက့ၢ်. ဒီးပဖံအ့ဖြ့ၣ်မိၢ်လီၤ, အဝဲနာ်က့ဒီး အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်တဆံးတက့ၢ် လၢဘၣ်ဒိဘၣ်ထံးတဆံးတက့ၢ်ဖိအံၤအပူၤစ့ၢ်ကီး ကစၢ်ယွၤကဆိၣ်ဂ့ၤဘၣ်စ့ၢ်ကီးဒံးအဖံလီၤ. လၢတၢ်လဲၤခီဖျိအပူၤစ့ၢ်ကီး ကစၢ်ယွၤကဆိၣ်ဂ့ၤအီၤ ကမၤဘျါက့ၤအီၤ, တၢ်ဆူးတၢ်ဆါလၢအမၤတံာ်တာ်အီၤလၢဖံးဘ့ၣ်ညၣ်လၢ်သွံၣ်ထံလၢဃံကွဲအံၤ ကဘူၣ်က့ၤဘျါက့ၤဝဲဒၣ်ဂ့ၤဂ့ၤဘၣ်ဘၣ်, ဒီးပဖုပဖံ အဝဲသ့ၣ်ဒီပုၢ်ဝဲၢ်ခံဂၤလၢနံၣ်သးပှၢ်အကတီၢ် ကစၢ်ယွၤဆိၣ်ဂ့ၤဒံးအီၤ ကစၢ်ယွၤပာ်မူဒံးအီၤ, ဒီးအိၣ်မူဘၣ် လၢဖိလံၤသ့ၣ်တဖၣ်အသိးအကျါအသိးန့ၣ်ဒီး ခါဆူမဲာ်ညါမုၢ်နံၤမုၢ်သီစ့ၢ်ကီး ကဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ, ဒီးကအိၣ်မူဘၣ်ဒံးလၢဖိမုၣ်ဖိခွါလံၤမုၣ်လံၤခွါ ဃုာ်ဒီးပဝဲခရံာ်တၢ်အိၣ်ဖှိၣ်အသိးအကျါ, ဒီးကကဲထီၣ်ဘၣ်ဒံးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါအဂီၢ်န့ၣ် ပၢ်ဧၢ, သးကညီၤမၤစၢၤ ဒီးဆိၣ်ဂ့ၤဘၣ်ဖံဖံဖုဖု, ဒီးပမ့ၢ်ကွၢ်န့ၣ် ပဖံဖုဖုလၢတၢ်အိၣ်ဖှိၣ်အပတီၢ်န့ၣ် အိၣ်ဝဲဒၣ်အါမး, ဒီးတကးဘၣ်လၢကလံၤကျါစ့ၢ်ကီး ပထံၣ်ဘၣ်ပဖံဖုဖု လၢအဘူၣ်သကိးဘါသကိးတၢ်ဒီးပှၤလၢကိးဆၢကိးကတီၢ်န့ၣ် အိၣ်ဝဲဒၣ်အါဒံအါဂၤစ့ၢ်ကီးန့ၣ်လီၤ. ပဆၢဂ့ၤဆၢဝါဘၣ်ဖံဖု မံၤတူၢ်ပှၢ်တီၤသ့ၣ်တဖၣ်လီၤ. အဝဲသ့ၣ်မ့ၢ်အိၣ်လၢနီၢ်ခိတၢ်ဂံၢ်စၢ်ဘါစၢ် လၢဟးဝဲတကဲ လဲၤဝဲတကဲအါအါလၢနာ်သက့န့ၣ်ဒီး ထီဘိန့ၣ် လၢကစၢ်ယွၤအဂီၤထံး လၢတၢ်ဘူၣ်သကိးဘါသကိး လၢတၢ်ဃ့သကွံာ်ကညးထီၣ်တၢ် လၢတၢ်ဆၢဂ့ၤဆၢဝါ ဖိလံၤသ့ၣ်တဖၣ် အဝဲသ့ၣ်မူဝဲမၤဝဲအဂ့ၤကတၢၢ်လီၤ. အဃိဒီးပၢ်သးဘိယွၤဆိၣ်ဂ့ၤဘၣ်ပဖံဖုဖု ကိးဂၤဒဲး မ့ၢ်အိၣ်လၢမံၤတူၢ်ပှၢ်တီၤနာ်သက့န့ၣ်ဒီး တၢ်ဆိၣ်ဂ့ၤလၢအမ့ၢ်တၢ်အိၣ်ဆူၣ်အိၣ်ချ့ တၢ်ပှဲၤဂံၢ်ပှဲၤဘါအံၤန့ၣ် ကလီၤဘၣ်လၢအဝဲသ့ၣ်ကိးဂၤဒဲးအလိၤ ထူးထူးတီၤတီၤ လၢယွၤအတၢ်ဆိၣ်ဂ့ၤဆိၣ်ဝါအပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါဘၣ် ပဖုပဖံကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဝံသးစူၤဒီးဒိကနၣ်ဘၣ်ပတၢ်ထုကဖၣ် ဒီးသးကညီၤဒီးမၤစၢၤဒီးဆိၣ်ဂ့ၤလၢ်ဘၣ်စ့ၢ်ကီးန့ၣ်တက့ၢ်. ဒီးပဆၢဂ့ၤဆၢဝါလီၤဆီဒၣ်တၢ်လၢ ပပုၢ် Snowdrop လီၤ. အဝဲအနီၢ်ကစၢ်ဒၣ်ဝဲဘၣ်လဲၤခီဖျိသွံလ့ဘဲနး တၢ်ဆူးတၢ်ဆါ ဒီးတၢ်ဆူးတၢ်ဆါတမံၤအံၤန့ၣ် မ့ၢ်စဲဃဲတၢ်ဆူးတၢ်ဆါလၢ ဘၣ်အံးထွဲကွၢ်ထွဲလိာ်က့ၤသး, ဘၣ်ကွၢ်လီၤက့ၤအတၢ်မ့ၢ်တၢ်လၢတၢ်အူတၢ်အီၣ် တၢ်အိၣ်တၢ်ဆိးတၢ်မံ ဒီးတၢ်ခဲလၢာ်ခဲဆ့အပူၤစ့ၢ်ကီးန့ၣ်လီၤ. အဃိဒီးပဆၢဂ့ၤဆၢဝါဘၣ်ပပုၢ်အနီၢ်ကစၢ်ဒၣ်ဝဲ လၢတၢ်ဆူးတၢ်ဆါအံၤအပူၤန့ၣ် ကစၢ်အစိကမီၤကမၤတၢ်လၢအဝဲအတၢ်လဲၤခီဖျိအပူၤ, ခီဖျိလၢကသံၣ်ကသီလၢအူဝဲအီၣ်ဝဲမ့ၢ်ဂ့ၤ, တၢ်အီၣ်တၢ်အီလၢအဟံးန့ၢ်အီၣ်ဝဲ တမံၤဘၣ်တမံၤမ့ၢ်ဂ့ၤ, ကမ့ၢ်တၢ်လၢအမၤဘျါက့ၤ အတၢ်ဆူးတၢ်ဆါအံၤ ခီဖျိလၢယွၤအစိကမီၤကန့ၢ်ကသ့အဂီၢ်ပၢ်ဧၢ, သးကညီၤမၤစၢၤဘၣ်ပပုၢ် လၢတၢ်ဆူးတၢ်ဆါအပူၤဒၣ်လဲာ်, ပနာ်လၢနဆှၢတ့ၢ်လံအီၤအသိး မုၢ်နံၤမုၢ်သီလၢခါဆူမဲာ်ညါ ကဘၣ်လဲၤခီဖျိဒံးဝဲစ့ၢ်ကီး, ကအိၣ်ပှဲၤက့ၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါအဂီၢ်, ဝံသးစူၤဒီးသးကညီၤဒီးမၤဘျါဘၣ်အီၤ, ဒီးဆိၣ်ဂ့ၤဘၣ်အီၤစ့ၢ်ကီးန့ၣ်တက့ၢ်. ဒီးမၤစၢၤဘၣ်စ့ၢ်ကီးဒံး ပတၢ်မူလီၤ. အဝဲအနီၢ်ကစၢ်ဒၣ်ဝဲစ့ၢ်ကီး ဘၣ်လဲၤခီဖျိပှံာ်အတၢ်ဆူးတၢ်ဆါအဃိဒီးပၢ်သးဘိယွၤဧၢ, သးကညီၤဒီးမၤစၢၤဒီးဆိၣ်ဂ့ၤဘၣ်အီၤ, တဘျီတဘျီန့ၣ် တၢ်ဆိကမိၣ်အိၣ်ထီၣ်ဝဲဒၣ်ဒိၣ်မး, ပဆိကမိၣ်လီၤပသးလၢပနီၢ်ခိဖံးဘ့ၣ်ညၣ်လၢ်သွံၣ်ထံအံၤန့ၣ် ဂ့ၤဝဲလီၤ. နာ်သက့ဒီးတဘျီဘျီဖဲလၢတၢ်တတိာ်သူၣ်ပာ်သးအပူၤန့ၣ် လၢပညါပူၤ ပပှံာ်ပကဖုပသူၣ်ပသး ပကလံာ်တၢ်လၢအမၤအသးသ့ၣ်တဖၣ်လၢတၢ်အိၣ်လၢတၢ်ညါပူၤန့ၣ် ပတထံၣ်ပတသ့ၣ်ညါဘၣ်. အဃိဒီး ဖဲလၢပဘၣ်ဆူးဘၣ်ဆါကတီၢ် ဖဲလၢပမၤကွၢ်ပသးအဆၢကတီၢ်န့ၣ် ပသ့ၣ်ညါလၢတၢ်ဆူးတၢ်ဆါအံၤန့ၣ် အိၣ်လၢပပူၤ, အဃိဒီး ကတီၢ်ဒီးနၣ်ရံၣ်အံၤစ့ၢ်ကီးန့ၣ် ပထံၣ်ဘၣ်စဲဃဲလၢပပုၢ်အနီၢ်ကစၢ်ဒၣ်ဝဲစ့ၢ်ကီး ဘၣ်လဲၤခီဖျိပှံာ်တၢ်ဆူးတၢ်ဆါ, ဒီးဟဲခီဖျိသးလၢကျဲဒ်လဲၣ် ပတနၢ်ပၢၢ်ဘၣ်ဆၣ် ကစၢ်လၢအတ့လီၤပှၤမ့ၢ်ကစၢ်လၢအထံၣ်သ့ၣ်ညါ ပတၢ်မ့ၢ်တၢ် လၢအအိၣ်ခူသူၣ်မ့ၢ်လၢအအိၣ်ဖျါမ့ၢ်ဂ့ၤခဲလၢာ်အံၤန့ၣ် ကစၢ်ဧၢ နသ့ၣ်ညါနဲဒၣ်လီၤ. အဃိဒီးဝံသးစူၤမၤစၢၤဘၣ်ပပုၢ် လၢအတၢ်လဲၤခီဖျိလၢပှံာ်အတၢ်ဆူးတၢ်ဆါအံၤ ကဘူၣ်က့ၤဘျါက့ၤဘၣ်က့ၤဂ့ၤဂ့ၤဘၣ်ဘၣ်အဂီၢ် ဝံသးစူၤဒီးသးကညီၤဒီးမၤစၢၤဒီးဆိၣ်ဂ့ၤဘၣ်အီၤစ့ၢ်ကီးန့ၣ်တက့ၢ်. ဒီးပဖံမုၢ်ကရ့လီၤ. အဝဲဖဲလၢ အဘၣ်ဒိဝံၤလီၢ်ခံန့ၣ်ဒီးအစုတခီန့ၣ်ဘၣ်ဒိ, ဒီး ဘၣ်လဲၤခီဖျိဝဲဒၣ် ကီကီခဲခဲစ့ၢ်ကီးန့ၣ်လီၤ. မ့ၢ်တ့ၢ်လံပမိၢ် မ့ၢ်တ့ၢ်လံခိၣ်နၢ်တဂၤလၢအဆှၢတ့ၢ်ပှၤ မၤသကိးတ့ၢ်တၢ်ဒီးပှၤ အဃိဒီးပဆၢဂ့ၤဆၢဝါဘၣ်အဖံ လၢကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါက့ၤလၢလၢပှဲၤပှဲၤ စုလၢအဘၣ်ထွဲ အဘၣ်ဒိဘၣ်ထံးတခီအံၤစ့ၢ်ကီးန့ၣ် ကဘူၣ်က့ၤဘျါက့ၤ ဂ့ၤဂ့ၤဘၣ်ဘၣ်အဂီၢ် ဝံသးစူၤဒီးသးကညီၤဒီး ဒုးထံၣ်န့ၢ်ဘၣ်ကသံၣ်ကသီလၢကဘၣ်ဖှူကဘၣ်အီကဘၣ်ဆဲးဝဲ လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဒီးကဘျါက့ၤလၢနစိနကမီၤအပူၤအဂီၢ် ပလိၣ်ဘၣ်နတၢ်မၤစၢၤ နတၢ်မၤဘျါစ့ၢ်ကီးန့ၣ်လီၤ. ဒီးလၢအကျါ ပပှၤမၤသကိးတၢ်အသိအကျါ ပညါဘီၣ်လီၤ. အဝဲထီဘိတထံၣ်ဃီ မ့ၢ်ပှၤတဂၤလၢအအဲၣ်ပှၤ အသးအိၣ်ပှၤ ဒီးထီဘိန့ၣ်မၤစၢၤပှၤ မ့ၢ်တအိၣ်ဖျါလၢတၢ်မဲာ်ညါဘၣ်ဆၣ်လၢတၢ်လီၢ်ခံန့ၣ် မ့ၢ်ပှၤသ့ၣ်တဖၣ်လၢအဆီၣ်ထွဲပှၤ အမၤစၢၤပှၤ အမၤစၢၤပှၤလၢတၢ်ကိးကပၤဒဲး ဖဲလၢပလိၣ်ဘၣ်တၢ်မၤစၢၤတဘျီဘၣ်တဘျီ အဃိဒီးပစံးဘျုးကစၢ်ယွၤဒိၣ်မး လၢပအိၣ်ဘၣ်ဒီးပဒီပုၢ်ဒီဝဲၢ်သ့ၣ်တဖၣ်လၢတၢ်မၤသကိးအပူၤ ဒီးပနီၢ်အနီၢ်ကစၢ်ဒၣ်ဝဲလီၤ. ဘၣ်လဲၤခီဖျိစ့ၢ်ကီး လၢဒၢလီၢ်ပူၤထံဒၢအိၣ်ဝဲဒၣ် အဃိန့ၣ်ဒီးလၢတၢ်အံၤအဖီခိၣ်န့ၣ် မ့ၢ်ကဘၣ်ကွဲးဝဲဧါ မ့တမ့ၢ်ဘၣ်ဒီး ဆၢကတီၢ်ခဲအံၤန့ၣ်လၢတၢ်အီၣ်တၢ်အီ ကသံၣ်ကသီအပူၤဧါဒ်ဒီး ပတနၢ်ပၢၢ်ခဲလၢာ်ဘၣ်. နာ်သက့ဒီး ပတၢ်ဆူးတၢ်ဆါသ့ၣ်တဖၣ်အံၤန့ၣ် ပဒိးအးလီၤလၢကစၢ်ယွၤအစုပူၤလၢလၢပှဲၤပှဲၤန့ၣ်လီၤ. အဃိဒီးပၢ်ဧၢ ဆိၣ်ဂ့ၤဘၣ် ပညါဘီၣ်စ့ၢ်ကီးလၢတၢ်လဲၤခီဖျိ တမံၤအံၤအပူၤ ထံဒၢလၢအိၣ်လၢဒၢလီၢ်ပူၤအံၤစ့ၢ်ကီးန့ၣ် မ့ၢ်ဘၣ်ကစၢ်ယွၤအသးလၢကဘၣ်ကွဲးဝဲဒီး ကကွဲးဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်အဂီၢ် ပဒိးအးလီၤလၢကစၢ်ယွၤအစုပူၤ မ့တမ့ၢ်ဘၣ်ဒ်န့ၣ်ဒီး ခီဖျိလၢကစၢ်ယွၤအတၢ်ဆိၣ်ဂ့ၤလိၤလိၤအဃိန့ၣ်ဒီး ခီဖျိလၢအီၣ်ဘၣ်အီဘၣ်ကသံၣ်ကသီ တၢ်အီၣ်တၢ်အီလၢအဟံးန့ၢ်အီၤဝဲအံၤန့ၣ်ဒီး ကမ့ၢ်တၢ်လၢအမၤဘျါက့ၤ အတၢ်ဆူးတၢ်ဆါအံၤ ဒီးကကဲထီၣ်စ့ၢ်ကီးတၢ်အုၣ်သး တၢ်လၤကပီၤ လၢယွၤအလၤကပီၤကဖျါထီၣ် လၢအဝဲအတၢ်အိၣ်မူအပူၤအဂီၢ် ဒ်တၢ်ဘၣ်နသးအသိး ဆိၣ်ဂ့ၤဘၣ်ဒံးပညါဘီၣ် ဒီးတၢ်ဆူးတၢ်ဆါလၢအမၤတံာ်တာ်အီၤအံၤစ့ၢ်ကီးန့ၣ် ကဘူၣ်က့ၤဘျါက့ၤလၢခရံာ်အမံၤအဂီၢ် ပလိၣ်ဘၣ်ကစၢ်အတၢ်မၤစၢၤ ဒီးမ့ၢ်ပတၢ်ဆၢဂ့ၤဆၢဝါဘၣ်ပညါဘီၣ်စ့ၢ်ကီးန့ၣ်လီၤ. ဝံသးစူၤဆိၣ်ဂ့ၤဘၣ်အီၤ ဃုာ်ဒီးပတံၤဘီၣ် ဃုာ်ဒီးဖိခွါခံဂၤ ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ လၢတၢ်မၤလိမၤဒိး လၢတၢ်ဟးထီၣ်က့ၤလီၤ လၢတၢ်အိၣ်တၢ်ဆိးအပူၤကန့ၢ်ကသ့အဂီၢ် ပၢ်ဧၢ သးကညီၤမၤစၢၤဘၣ် ပဝဲၢ်သ့ၣ်တဖၣ်ဟံၣ်ဖိဃီဖိ ဒူၣ်ဖိထၢဖိစ့ၢ်ကီးန့ၣ်တက့ၢ်. ဒီးလီၤဆီဒၣ်တၢ် ပဆၢဂ့ၤဆၢဝါဘၣ်စ့ၢ်ကီးဒံး ပဖံတဘိလီၤ. အဝဲနာ်က့ထီဘိတထံၣ်ဃီ ဘူၣ်သကိးဘါသကိးတၢ်ဒီးပှၤ နာ်သက့ဒီးဖဲလၢမဟါတနံၤဒၣ်လဲာ်န့ၣ် လၢတၢ်ကၠီလိသကိးတၢ်သူၣ်ဝံၣ်သးဆၢန့ၣ် ပတထံၣ်ဘၣ်အီၤဘၣ်. ဒီးပနၢ်ပၢၢ်လၢအဝဲအယီၢ်ဒ့ဆါတခါန့ၣ် တဘျီဘျီန့ၣ် တူၢ်ဘၣ်ဝဲ ကီကီခဲခဲစ့ၢ်ကီးန့ၣ်လီၤ. အဃိဒီးပၢ်သးဘိယွၤဆိၣ်ဂ့ၤဘၣ် ပဖံတဘိစ့ၢ်ကီး ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါက့ၤ ယီၢ်ဒ့လၢ ဘၣ်လဲၤခီဖျိဝဲလၢအမ့ၢ်တၢ်ဆူးတၢ်ဆါအံၤစ့ၢ်ကီး ကမ့ၢ်တၢ်လၢ အဘူၣ်က့ၤဘျါက့ၤလၢကစၢ်အစိကမီၤ, ဒီးကယဲၢ်မ့ၢ်ကသံၣ်ကသီလၢအိၣ်ဝဲအီၣ်ဝဲမ့ၢ်ဂ့ၤ, ဖှူဝဲမ့ၢ်ဂ့ၤ, တၢ်အီၣ်တၢ်အီလၢဟံးန့ၢ်အီၣ်ဝဲမ့ၢ်ဂ့ၤ, ဒီးဒိၣ်န့ၢ်အါန့ၢ်အလီၢ်လၢတၢ်ဟးထီၣ်က့ၤလီၤတဘျီဘၣ်တဘျီစ့ၢ်ကီး ကပူၤဖျဲးဒီးတၢ်ဘၣ်ဒိဘၣ်ထံးအကလုာ်ကလုာ်, ဒီးကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါက့ၤလၢလၢပှဲၤပှဲၤအဂီၢ် ဝံသးစူၤသးကညီၤဒီးမၤစၢၤဆိၣ်ဂ့ၤဘၣ်အီၤ, ဃုာ်ဒီး အဝဲၢ်ခွါမ့ၢ်ဂ့ၤ, ဃုာ်ဒီး ဖိခွါသ့ၣ်တဖၣ် လၢတၢ်လဲၤခီဖျိအပူၤ ကစၢ်ယွၤကဆိၣ်ဂ့ၤဘၣ်အဝဲသ့ၣ်ဟံၣ်ဖိဃီဖိ ဒူၣ်ဖိထၢဖိ ကိးဒံနီၢ်ဂၤဒဲး မ့ၢ်ပတၢ်ဆၢဂ့ၤဆၢဝါ ထုကဖၣ်လၢ်ဘၣ်စ့ၢ်ကီးန့ၣ်လီၤ. ဝံသးစူၤဒိကနၣ်ဘၣ်ပတၢ်ထုကဖၣ် ဒီးသးကညီၤမၤစၢၤဘၣ် ပဒီပုၢ်ဒီဝဲၢ်လၢပကိးထီၣ်ယၢၤထီၣ်အမံၤစှၤဂၤ လၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်အပူၤ လၢတၢ်လဲၤခီဖျိအပူၤစ့ၢ်ကီးန့ၣ်တက့ၢ်. နီၢ်နီၢ်တခီန့ၣ် ပှၤဘၣ်ဆူးဘၣ်ဆါ အိၣ်ဝဲဒၣ်အါမး ဒီးတၢ်ဆူးတၢ်ဆါန့ၣ် အိၣ်စ့ၢ်ကီးဝဲအကလုာ်ကလုာ်, ဒီးလီၤဆီဒၣ်တၢ်လၢအကျါန့ၣ် ပသရၣ်မုၣ်အ့ဘ့ၣ်မ့ၢ်ဂ့ၤ, ပတံၤသရၣ်ဆိအမါမ့ၢ်ဂ့ၤ, ဒီးပှၤအဂုၤအဂၤသ့ၣ်တဖၣ် လၢပတကိးထီၣ်ယၢၤထီၣ်အမံၤ လၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ် တနီၤန့ၣ် တုၤဒၣ်လဲာ်လၢဘၣ်အိၣ်လၢတၢ်ဆါဟံၣ်ဆါဒၢး လၢတၢ်ကူစါယါဘျါသးအကတီၢ်, ဒီးတနီၤဒုဒီးအိၣ်အီၣ်ကသံၣ်ကသီဒီးအိၣ်သံၣ်ခွဲးကတဲာ်ကတီၤသးလၢဟံၣ်ဃီသ့ၣ်တဖၣ်စ့ၢ်ကီးအိၣ်ဝဲ, အဃိဒီးကစၢ်ယွၤကဆိၣ်ဂ့ၤဘၣ်ကယဲၢ်မ့ၢ် အဖိမုၣ်ဖိခွါလၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်အပူၤကိးဂၤဒဲး, ကစၢ်ဧၢ, ဝံသးစူၤဒီး ထိးဒီးမၤဘျါဘၣ်က့ၤအဝဲသ့ၣ်အတၢ်ဆူးတၢ်ဆါခဲလၢာ်အံၤ, ဒီးခီဖျိလၢနဖိခွါယ့ၣ်ၡူးခရံာ်အမံၤအဃိန့ၣ်ဒီး ကဘူၣ်က့ၤဘျါက့ၤ, ဒီးကဒိးန့ၢ်ဘၣ်စဲဃုာ်က့ၤတၢ်သူၣ်ခုသးခုတၢ်သူၣ်မံသးမုာ်လၢယွၤအတၢ်မၤဘျါအပူၤအဂီၢ်, မ့ၢ်ပတၢ်ဆၢဂ့ၤဆၢဝါဘၣ် ပှၤဘၣ်ဆူးဘၣ်ဆါကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးအဒိၣ်ကတၢၢ်ပစံးဘျုးကစၢ်ယွၤဒိၣ်မး လၢကစၢ်ယွၤဆိၣ်ဂ့ၤပှၤ လၢပမိၢ်ခရံာ်တၢ်အိၣ်ဖှိၣ်ပအိၣ်စ့ၢ်ကီးဒီးပခိၣ်ပနၢ်သ့ၣ်တဖၣ်လၢအဆှၢပှၤ အသိၣ်လိပှၤ အနဲၣ်လိပှၤ ဒ ဒ်မ့ၢ်ပပာ်တၢ်အိၣ်ဖှိၣ်သရၣ်မ့ၢ်ဂ့ၤ, ပှၤမၤသကိးတၢ်ဒ်မ့ၢ်ပှၤပၢၤလီၢ်ဆ့ၣ်နီၤသ့ၣ်တဖၣ်, ဃုာ်ဒီးပှၤကွၢ်ထွဲတၢ်အိၣ်ဖှိၣ်အတၢ်ဖံးတၢ်မၤ, ပှၤပၢၤစ့, ဃုာ်ဒီးသဲးထီခိၣ်နၢ်သ့ၣ်တဖၣ်, လၢတၢ်အိၣ်ဖှိၣ်အပူၤ ဝဲၤကျိၤတခါဘၣ်တခါစ့ၢ်ကီး အိၣ်ဒီးခိၣ်နၢ်သ့ၣ်တဖၣ်လၢအမၤသကိးတၢ်လၢဝဲၤကျိၤသ့ၣ်တဖၣ်, ကစၢ်ယွၤကဆိၣ်ဂ့ၤလၢ်ဘၣ်အဝဲသ့ၣ်ကိးဒံနီၢ်ဂၤဒဲး, ဒိၣ်အါကစၢ်ယွၤကဆိၣ်ဂ့ၤဘၣ်ပသရၣ်ဒိၣ်, ဃုာ်ဒီးသရၣ်မုၣ်, ဃုာ်ဒီးဖိမုၣ်ဖိခွါခံဂၤ လၢကစၢ်ယွၤဟ့ၣ်န့ၢ်သါအီၤ, တဘျီဘျီဒုဒီးပဖိမုၣ်ဖိခွါသ့ၣ်တဖၣ်အိၣ်လၢနီၢ်ခိတၢ်ဂံၢ်စၢ်ဘါစၢ်, နာ်သက့ဒီးခီဖျိလၢယွၤအတၢ်ဆိၣ်ဂ့ၤဆိၣ်ဝါအဃိဒီး, ဖိခွါထူဖိပထံၣ်ဘၣ်လၢအဝဲ ဆှိၣ်ထီၣ်ဖးဒိၣ်ညါ အိၣ်ဆူၣ်အိၣ်ချ့ထီၣ်ဖးဒိၣ် အဃိဒီးပစံးဘျုးကစၢ်ယွၤဒိၣ်မး, ကသံၣ်ကသီလၢအဝဲဘၣ်အိဘၣ်အီၣ်ခဲလၢာ်ခဲဆ့အံၤစ့ၢ်ကီး ခီဖျိလၢယွၤအစိကမီၤအဃိန့ၣ်ဒီး ကမ့ၢ်တၢ်လၢအမၤဘျါက့ၤတၢ်ဆူးတၢ်ဆါလၢအမၤတံာ်တာ်အီၤ လၢအိၣ်လၢဖံးဘ့ၣ်ညၣ်လၢ်သွံၣ်ထံခဲလၢာ်ခဲဆ့, ဒီးအမူဖိစ့ၢ်ကီးအစုဖိလၢအဘၣ်ဒိအံၤစ့ၢ်ကီး တုၤမ့ၢ်တၢ်ဆၢကတီၢ်ဘၣ်န့ၣ် ကဘျါက့ၤဝဲဒၣ်ဂ့ၤဂ့ၤဘၣ်ဘၣ်အဂီၢ်, ပၢ်ဧၢ, မၤစၢၤဘၣ်ပဖိမုၣ်ဖိခွါခံဂၤအံၤ လၢအတၢ်ဒိၣ်ထီၣ်အပူၤ ကဒိၣ်ထီၣ်ပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, ဃုာ်ဒီးမိၢ်ပၢ်လၢအံးထွဲကွၢ်ထွဲအီၤအဘူးကတၢၢ်, ကစၢ်ယွၤကဒုးကူၣ်သ့ဘၣ်အဝဲသ့ၣ်, အဒိၣ်အါပသရၣ်သရၣ်မုၣ်ခံဂၤလၢာ် ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါလၢတၢ်သးခုကစီၣ်တၢ်ဖံးတၢ်မၤအပူၤ, လၢတၢ်မၤသကိးအပူၤ, ဃုာ်ဒီးမိၢ်ပၢ်ဒီပုၢ်ဒီဝဲၢ်ခံခီယၢ်ဘး လၢအဘၣ်ထွဲဒီးအဝဲသ့ၣ်ကိးဂၤဒဲးစ့ၢ်ကီး, ကမ့ၢ်တၢ်ဆိၣ်ဂ့ၤတမံၤဃီ, မ့ၢ်ပတၢ်ဆၢဂ့ၤဆၢဝါထုကဖၣ် လၢပသရၣ်ဒိၣ် ဒီးပှၤလၢအဘၣ်ထွဲဒီးအီၤကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးဒိၣ်န့ၢ်အါန့ၢ်အလီၢ် ပစံးဘျုးကစၢ်ယွၤဒိၣ်မး, လၢမုၢ်တနံၤညါအံၤ ပဒီပုၢ်ဒီဝဲၢ် ပခိၣ်ပနၢ် ပဝဲလၢပဘူၣ်သကိးဘါသကိးတၢ်လၢတၢ်ဘါယွၤသရိာ်မ့ၢ်ဂ့ၤ, လၢကလံၤကျါသ့ၣ်တဖၣ်မ့ၢ်ဂ့ၤ, ပဝဲတနီၤန့ၣ် ပဘူၣ်တၢ်ဘါတၢ်ဝံၤဒီး ပကဘၣ်လဲၤလၢပတၢ်ဖံးတၢ်မၤဒၣ်ဝဲစုာ်စုာ်အပူၤစ့ၢ်ကီးန့ၣ်လီၤ. မုၢ်တနံၤညါအံၤလၢပတၢ်လဲၤအပူၤ, ပမ့ၢ်အိၣ်ယံၤလိာ်ပသးလၢနီၢ်ခိနီၢ်ခီဘၣ်ဆၣ်, လၢသူၣ်လၢသးခီဖျိလၢပဘိၣ်ဘံလီၤပသးလၢတၢ်ထုကဖၣ်လၢခရံာ်အမံၤအဃိန့ၣ်ဒီး, မုၢ်တနံၤအံၤပတၢ်လဲၤတၢ်က့ၤ, ပတၢ်အိၣ်တၢ်ဆိး, ပကဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤအပူၤကိးဂၤဒဲး, ပကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါလၢလၢပှဲၤပှဲၤ, ဒီးတၢ်ဂ့ၤလၢပဆၢမၤအီၤဒီးပကမၤဘၣ်အီၤ, တၢ်အၢလၢပတဆၢမၤအီၤန့ၣ် ပကဟးဆှဲးဘၣ်အီၤလၢယွၤအဂံၢ်အဘါ, ဒီးပကမၤနၢၤကွံာ်ကယဲၢ်မ့ၢ်တၢ်ကီတၢ်ခဲခဲလၢာ်ခဲဆ့ လၢယွၤအဂံၢ်အဘါကန့ၢ်ကသ့အီၤဆိၣ်ဂ့ၤဒီးပၢပၢဘၣ်ပဝဲဒၣ်ကိးဂၤဒဲး လၢပကဘၣ်လဲၤက့ၤဖံးမၤစ့ၢ်ကီးန့ၣ်တက့ၢ်. ပဝဲဒီပုၢ်ဒီဝဲၢ်တနီၤအဂီၢ်ဒုဒီး ဖဲလၢပဘူၣ်တၢ်ဘါတၢ်ဝံၤန့ၣ် ပကနုာ်လီၤက့ၤလၢတၢ်မံအိၣ်ဘှံးအိၣ်သါလၢမုၢ်တနၤအတၢ်လဲၤခီဖျိ, ကစၢ်ယွၤကပုၢ်မံဒံးပှၤ, ကစၢ်ယွၤကပၢပၢဒံးပှၤ, ပကမံဘၣ်ပဝဲဒၣ်မုာ်မုာ်ခုၣ်ခုၣ်, ပကဖုသံနီၣ်က့ၤလၢမုၢ်ဂီၤန့ၣ် ပကပှဲၤက့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဂီၢ်, မ့ၢ်ပတၢ်ဆၢဂ့ၤဆၢဝါထုကဖၣ် လၢပခိၣ်ပနၢ်ပဒီပုၢ်ဒီဝဲၢ်တနီၤ လၢကနုာ်လီၤက့ၤလၢတၢ်မံလၢမုၢ်တနၤအပူၤစ့ၢ်ကီးန့ၣ်လီၤ. ဒီးအဒိၣ်ကတၢၢ်ပအိၣ်ဘၣ်စ့ၢ်ကီးဒီး ပဒီပုၢ်ဒီဝဲၢ်လၢပဘၣ်ထွဲလိာ်သကိးပသး လီၤဆီဒၣ်တၢ် ပဒီပုၢ်ဒီဝဲၢ်လၢဗန်းမော်သ့ၣ်တဖၣ်လီၤ. အဝဲသ့ၣ်အိၣ်ဒီးတၢ်သူၣ်ထီၣ်ဘှီထီၣ်ဝဲဒၣ် ဟံၣ်ဃီဖိလၢအဝဲသ့ၣ်ကအိၣ်ကဆိးဝဲ, ဒီးဆၢကတီၢ်ခဲအံၤန့ၣ် အဝဲသ့ၣ်အိၣ်ဒံးဒၣ်လၢတၢ်ဘှီထီၣ်အဆၢကတီၢ် တၢ်သူၣ်ထီၣ်အဆၢကတီၢ်လီၤ. ကစၢ်ယွၤကဆိၣ်ဂ့ၤဘၣ် ပသရၣ်ဒိၣ်အောင်ကြီး ဒီးဖိလံၤသ့ၣ်တဖၣ် လၢကအိၣ်ကဆိးအလီၢ်အကျဲ, ဃုာ်ဒီးပပၢ်သ့ၣ်တဖၣ်လၢတၢ်မၤသကိးအပူၤ, ဃုာ်ဒီးပှၤအါဂၤလၢတၢ်မၤသကိး, ကစၢ်ယွၤကဆိၣ်ဂ့ၤဘၣ်အဝဲသ့ၣ်လၢမုၢ်တနံၤအံၤ, တၢ်သူၣ်ထီၣ်ဘှီထီၣ်ခဲလၢာ် ကပူၤဖျဲးဒီးတၢ်ဘၣ်ဒိဘၣ်ထံး, ဒီးအဒိၣ်အါန့ၣ် ပှၤတဂၤဘၣ်တဂၤလၢအယူာ်ဃီၤစုတၢ်ဟ့ၣ်မၤဘူၣ်မၤတီၢ်မ့ၢ်ဂ့ၤ, တၢ်သူၣ်အိၣ်သးအိၣ်လၢတၢ်အီၣ်တၢ်အီ တၢ်ပာ်ဖျါထီၣ်ပတၢ်အဲၣ် ပတၢ်မၤသကိး လၢပလီၢ်ပကျဲဒၣ်ဝဲစုာ်စုာ်ကိးဂၤဒဲးစ့ၢ်ကီး ကစၢ်ယွၤကဆိၣ်ဂ့ၤဘၣ်, ဒီးတၢ်သူၣ်ထီၣ်သ့ၣ်တဖၣ် ကဝံၤဝဲဒၣ်ဂ့ၤဂ့ၤဘၣ်ဘၣ်, ဒီးတုၤမ့ၢ်တၢ်ဆၢကတီၢ်ဘၣ်န့ၣ် အဝဲသ့ၣ်ကဟဲက့ၤသုးဘၣ်က့ၤအလီၢ်အကျဲ, ဒီးကအိၣ်ဘၣ်ဆိးဘၣ်, ဒီးမၤသကိးဘၣ်ဒံးတၢ်သးခုကစီၣ်တၢ်ဖံးတၢ်မၤ လၢခါဆူမဲာ်ညါမုၢ်နံၤမုၢ်သီအပူၤကန့ၢ်ကသ့အဂီၢ်, ဆိၣ်ဂ့ၤဘၣ်ပသရၣ်အောင်ကြီး ဒီးဖိလံၤလၢအဘၣ်ထွဲဒီးအီၤကိးဂၤဒဲး, ဃုာ်ဒီးပှၤမၤသကိးတၢ်လၢမုၢ်တနံၤအံၤစ့ၢ်ကီးန့ၣ်တက့ၢ်. ဃုာ်စ့ၢ်ကီးဒီး ပတံၤသၣ်ဒ်သ့ၣ်ဟံၣ်ဖိဃီဖိလီၤ. တၢ်သူၣ်ထီၣ်သ့ၣ်တဖၣ်ဒုဒီး ဝံၤဝဲဒၣ်မနုၤလံ, အဃိဒီးပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးတနံၤအံၤန့ၣ်အိၣ်စ့ၢ်ကီးဒီး ပတၢ်တိာ်ဖးဒိၣ်တမံၤလၢပကခူၣ်ဝဲဒၣ်ထံစ့ၢ်ကီးန့ၣ်လီၤ. ဒီးတၢ်လီၢ်တၢ်ကျဲသ့ၣ်တဖၣ်အံၤန့ၣ် ပထံၣ်ဘၣ်လၢလၢၢ်သ့ၣ်တဖၣ် အိၣ်ဝဲဒၣ်အါမး, ဒီးပသ့ၣ်ညါလၢတၢ်အံၤန့ၣ် မ့တမ့ၢ်လၢကစၢ်ယွၤအတၢ်မၤ, ဒီးမ့တမ့ၢ်လၢကစၢ်ယွၤအတၢ်ဆိၣ်ဂ့ၤန့ၣ် ပဝဲပှၤကညီပတၢ်ကူၣ်ဘၣ်ကူၣ်သ့ကထီဒၣ်ဝဲထဲလဲၣ်ထဲလဲၣ်, စဲးဖီကဟၣ်ကဂ့ၤဒၣ်ဝဲထဲလဲၣ်ထဲလဲၣ်နာ်သက့န့ၣ်ဒီး တမ့ၢ်တၢ်လၢအတုၤထီၣ်ထီၣ်ဘးဘၣ်. အဃိဒီးပဒိးအးလီၤဘၣ် ပတၢ်ရဲၣ်တၢ်ကျဲၤတမံၤအံၤလၢတနံၤညါအံၤ ထံလၢပကခူၣ်အီၤ, ဒီးစဲးဖီကဟၣ်လၢကမၤတၢ် ဃုာ်ဒီးပှၤကူပှၤကညီလၢကမၤသကိးတၢ်ကိးဂၤဒဲး, ကစၢ်ဧၢ, ပၢပၢၢ်ဒံးပှၤ, ဆိၣ်ဂ့ၤဒံးပှၤ, ဒီးထံလၢပလိၣ်ဘၣ်အီၤအံၤစ့ၢ်ကီးန့ၣ် ကန့ၢ်ဝဲဒၣ်ဂ့ၤဂ့ၤဘၣ်ဘၣ်အဂီၢ် ဝံသးစူၤ ဒီးအိးထီၣ်တၢ်ဆိၣ်ဂ့ၤဆိၣ်ဝါအကျဲစ့ၢ်ကီးန့ၣ်တက့ၢ်. လၢဟံၣ်ဖိဃီဖိဒူၣ်ဖိထၢဖိ ကသူဝဲ ကအီဝဲ ကဖံးကမၤတၢ်အဂီၢ်န့ၣ် ထံမ့ၢ်တၢ်အကါဒိၣ်အဃိဒီး ဝံသးစူၤပၢ်ဧၢ, သးကညီၤဒံးပှၤ, ဒီးတုၤမ့ၢ်တၢ်ဆၢကတီၢ်ဘၣ်လၢပကခူၣ်ထံအံၤစ့ၢ်ကီးန့ၣ် တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးအဂီၢ်န့ၣ် ပလိၣ်ဘၣ်နတၢ်မၤစၢၤန့ၣ်လီၤ. ဒီးပဒီပုၢ်ဒီဝဲၢ် ပှၤတဂၤဘၣ်တဂၤလၢအသးအိၣ်ပှၤ, မၤဘူၣ်မၤတီၢ်ပှၤ, လုၢ်အီၣ်လုၢ်အီပှၤ, ဟ့ၣ်ပှၤကိးဂၤဒဲးမ့ၢ်ဂ့ၤ, ထုကဖၣ်ဆၢဂ့ၤဆၢဝါမ့ၢ်ဂ့ၤ, ကဘၣ်ဆိၣ်ဂ့ၤဆိၣ်ဝါက့ၤကိးဒံးနီၢ်ဂၤဒဲးန့ၣ် မ့ၢ်ပတၢ်ဆၢဂ့ၤဆၢဝါ, ဒီးမ့ၢ်ပတၢ်ဒိးအးလီၤ ပတၢ်တိာ် ပတၢ်မုၢ်လၢ် ပတၢ်ရဲၣ်တၢ်ကျဲၤတနံၤညါအံၤ လၢပကဖံးတၢ်မၤတၢ်ခဲလၢာ်ခဲဆ့ လၢပလီၢ်ဒၣ်ဝဲစုာ်စုာ်, ဒီးပဒိးအးလီၤဘၣ်ပနီၢ်ခိနီၢ်သး လၢနစုပူၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. ဒီးဒိးန့ၢ်အါန့ၢ်အလီၢ်, ပသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံးပညါတိလီၤ. လၢတၢ်ဖံးသကိးမၤသကိးအပူၤ မ့ၢ်တ့ၢ်ပှၤတဂၤလၢအလဲၤဒီးမၤတ့ၢ်လံတၢ်အဂ့ၤကတၢၢ်လီၤ. ဆၢကတီၢ်ခဲအံၤဒုဒီး မုၢ်လူဖိလၢတၢ်မၤလိမၤဒိးမ့ၢ်ဂ့ၤ, လၢတၢ်ဟံးန့ၢ်က့ၤ လံာ်တၢ်လၤကပီၤမ့ၢ်ဂ့ၤ, အဝဲသ့ၣ်ဒီဖိမုၣ်ခံဂၤလၢဝ့ၢ်တကူၣ် ကစၢ်ယွၤကဆိၣ်ဂ့ၤဘၣ်အီၤ, ဒီးတုၤမ့ၢ်တၢ်ဆၢကတီၢ်ဘၣ်ဒီးတၢ်ခဲလၢာ်ခဲဆ့ ကမၤဝံၤမၤတဲာ်ဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်, ဒီးကဟဲက့ၤတုၤဘၣ်ဂ့ၤဂ့ၤဘၣ်ဘၣ်အဂီၢ် ဝံသးစူၤဒီးမၤစၢၤဘၣ် ပညါတိ ဃုာ်ဒီးမုၢ်လူဖိ ဃုာ်ဒီးဟံၣ်ဖိဃီဖိ ဒူၣ်ဖိထၢဖိလၢအဘၣ်ထွဲဒီးအီၤကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပစံးဘျုးကစၢ်ယွၤဒိၣ်မးလၢမုၢ်တနံၤညါအံၤ ခီဖျိလၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအဃိဒီး ပနၢ်ဟူဘၣ်ယွၤအကလုၢ်ကထါတၢ်မ့ၢ်တၢ်တီလၢအနဲၣ်လိပှၤ, အသိၣ်လိပှၤ, ဒီးအအိၣ်ပှဲၤပှၤအဃိဒီးတၢ်ဘျုးဒိၣ်မးန့ၣ်လီၤ. ယွၤအကလုၢ်ကထါတၢ်မ့ၢ်တၢ်တီလၢပနၢ်ဟူအံၤန့ၣ် မ်အသုတမ့ၢ်ထဲလၢတၢ်နၢ်ဟူဒီးကတၢၢ်ကွံာ်တဂ့ၤ. မ့မ့ၢ်တခီန့ၣ် ကမ့ၢ်တၢ်လၢအအိၣ်စဲဘူးလၢပသးပူၤ, ဒီးမူထီၣ်ဖးထီၣ်လၢတၢ်အိၣ်မူသကဲးပဝးအပူၤ, ဒီးပကမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢ လီၣ်ဖျါထီၣ်ယွၤအလၤကပီၤအဂီၢ်, ဆိၣ်ဂ့ၤဘၣ်ပှၤယွၤအပှၤဂီၢ်မုၢ် လၢဘူၣ်သကိးဘါသကိးတၢ်လၢဖဲအံၤမ့ၢ်ဂ့ၤ, လၢဟံၣ်လၢဃီမ့ၢ်ဂ့ၤ, လၢကလံၤကျါမ့ၢ်ဂ့ၤ, လၢတၢ်လီၢ်ကိးပူၤကိးတီၤဒဲး, ပမ့ၢ်အိၣ်လၢထံလီၢ်ကီၢ်ပူၤမ့ၢ် ထံဂုၤကီၢ်ဂၤမ့ၢ်ဂ့ၤ, ပမ့ၢ်တၢ်တမံၤဃီလၢကစၢ်ယွၤအပူၤ, ဒီးပမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢထီဘိ ပကွၢ်ထီၣ်တၢ်လၢကစၢ်ယွၤအအိၣ် လၢကစၢ်ကသးကညီၤဒံးပှၤ ဒီးကဆိၣ်ဂ့ၤဒံးပှၤန့ၣ်လီၤ. ကတီၢ်ဒီးနၣ်ရံၣ်အံၤစ့ၢ်ကီး တၢ်ထုကဖၣ်လၢပကိးထီၣ်ယၢၤထီၣ်သ့ၣ်တဖၣ်အံၤစ့ၢ်ကီး မ့တမ့ၢ်ဒံးတၢ်လၢအထီၣ်ဘး, မ့တမ့ၢ်ဒံးတၢ်လၢအလၢအပှဲၤဘၣ်ဆၣ် ကစၢ်ဧၢ, နမ့ၢ်ကစၢ်လၢအသ့ၣ်ညါပတၢ်လိၣ်ပတၢ်မိၣ်န့ၢ်သးလီ လၢနီၢ်ခိလၢသူၣ်လၢသးအတၢ်လိၣ် ပဝဲတဂၤဘၣ်တဂၤပတၢ်လိၣ် တအိၣ်တဒၢလၢနမဲာ်ညါဘၣ်. ဝံသးစူၤဒီးသးကညီၤမၤလၢမၤပှဲၤ ဒီးပၢပၢၤဒီးပၢၤဒံးပှၤလၢမုၢ်တနံၤအတၢ်အိၣ်မူတၢ်လဲၤခီဖျိ, မုၢ်တနၤအတၢ်လဲၤခီဖျိ, ဆိၣ်ဂ့ၤဒံးပှၤ အိၣ်ဒီးပှၤ, ပဒိးပၢဒိးအးလီၤပဆၢကတီၢ်ခဲလၢာ်လၢနစုပူၤ, ခီဖျိထဲလၢနဖိခွါယ့ၣ်ၡူးခရံာ်အမံၤ ပဃ့ကညးနၤ, ဒီးပစံးဘျုးက့ၤနၤန့ၣ်လီၤ. တၢ်အဲၣ်ပၢ်သးဘိယွၤဧၢ, အၤမ့ၣ်. လၢမူခိၣ်အသိးန့ၣ် မ်တၢ်ကမၤအသးလၢဟီၣ်ခိၣ်ချၢစ့ၢ်ကီး ပအဲၣ်ဒိးဘၣ်သးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါတနံၤတက့ၢ်. ပျၢ်လၢပကမၤဒ်ပျၢ်ကွံာ်ပှၤကမၤအိၣ်ဒီးပှၤအသိးန့ၣ်တက့ၢ်. တဒုးဒွဲၣ်န့ၢ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်လီၤ. အၤမ့ၣ်. ဆူနပသးခုကျံၤထူမ့ၢ်, လၢနပတၢ်မၤစၢၤဟ့ၣ်ဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢၤ ပတၢ်မုၢ်လၢ်, ပလၢပလဲၤပတၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါအါ, အဘျုးအဖှိၣ်ထူးတီၤ, အလၤကပီၤ ပီးလၢဒုးလၢဒုးပှဲၤဒၣ်ခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိပအိၣ်လၢခရံာ်အပူၤ ဒီးဒိးပၢဒိးဆှၢအးလီၤပတၢ် အိၣ်မူလၢတနံၤညါအံၤလၢကစၢ်ယွၤကလဲၤတၢ်ဒီးပှၤ, ယွၤအတၢ်ဆိၣ်ဂ့ၤကဘိၣ်ဘံဒီးလီၤဘၣ်လၢတနံၤအံၤ ယွၤပှၤမုၣ်ကိးဂၤဒဲးလၢစးထီၣ်မုၢ်တနံၤအံၤ, ဒိၣ်ဒိၣ်အါအါကစၢ်အဖိမုၣ်, အဲၣ်ဒိးစၢ်မုၣ်အမိၢ်လၢအချုးန့ၢ်နံၤအိၣ်ဖျဲၣ်ဆၢက့ၤ, ဃုာ်ဒီးဟံၣ်ဖိဃီဖိ, ဃုာ်ဒီးဖိမုၣ်ဖိခွါ, ဃုာ်ဒီးတၢ်ဖံးတၢ်မၤတၢ်အိၣ်ဆူၣ်အိၣ်ချ့ခဲလၢာ်ခဲဆ့, ဝံၤဒ့ခွါ ဖိခွါဖိစၢမၠဲၣ်ထူလၢအချုးန့ၢ်နံၤအိၣ်ဖျဲၣ်ဆၢက့ၤ, လၢတနံၤအံၤဃုာ်ဒီးမိၢ်ပၢ်ဒီပုၢ်ဝဲၢ်ဒီးပှၤလၢအဘၣ်ထွဲဒီးအီၤ, ပဖံဟ့လၣ်ဖီလၢအချုးန့ၢ်နံၤအိၣ်ဖျဲၣ်ဆၢက့ၤ 65 နံၣ်တနံၤညါအံၤ, ဃုာ်ဒီး ဒူၣ်ဖိထၢဖိဒီးတၢ်ဖံးတၢ်မၤ, ပသးခုကစီၣ်တၢ်ဖံးတၢ်မၤဒီးတၢ်အိၣ်ဆူၣ်အိၣ်ချ့, ဒီးတနံၤညါအံၤ ဒူၣ်ဖိထၢဖိလၢအိၣ်ဒီး appointment သ့ၣ်တဖၣ်မ့ၢ်ဂ့ၤ, အိၣ်ဒီးတၢ်လဲၤတၢ်က့ၤ, ပှၤလၢဘၣ်တၢ်ပာ်ဖျါထီၣ် ဘါထုကဖၣ်တ့ၢ်လၢအဂီၢ်လၢတနံၤညါအံၤတၢ်ထုကဖၣ် လၢအိၣ်လၢလီၢ်မံခိၣ်, ဘၣ်ဆူးဘၣ်ဆါလၢဟံၣ်လၢဃီလၢတၢ်ဆါဟံၣ်ဆါဒၢး, ဃုာ်ဒီးတနံၤညါအံၤ ကစၢ်ဖိသ့ၣ်တဖၣ်လၢတီခိၣ်ရိၣ်မဲ, ဒီးမၤသကိးတၢ် ပဖိမုၣ်သ့ၣ်တဖၣ်လၢတယံာ်လၢၤဘၣ်, ဖိခွါသ့ၣ်တဖၣ်လၢတယံာ်လၢၤဘၣ် ကဘၣ်က့ၤလီၤက့ၤဝဲဒၣ်ဆူ မိၢ်လံာ်စီဆှံကၠိလၢတၢ်မၤလိမၤဒိး, ဒီးတနံၤညါအံၤ ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢသရိာ်စိမိၤပူၤအသိး, လၢ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲး, ဃုာ်ဒီးတနံၤညါအံၤ ပှၤလၢနုာ်လီၤတၢ်ထုကဖၣ်ထးသွဲ, ဒီးပှၤလၢနုာ်လီၤတၢ်ဖံးတၢ်မၤဒၣ်ဝဲစုာ်စုာ်ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢဒံးထံကျ့ၣ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ် ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. Happy New Day. Happy New Day to you all. Happy New Year to you all. တၢ်ဘျုးနီၢ် မ်ယွၤဆိၣ်ဂ့ၤဘၣ်ပှၤကိးဂၤဒဲးတက့ၢ်.